ကၢဟဲကဒါဒီးသီဘျီကဒီးနီၤ. ခဲန့ၣ် မ့ၢ်တၢ်ကပီၤဒိၣ်အါတၢ်ဃီ မၤကပီၤထီၣ်တၢ်တစဲးဖိ Alright, alright, alright. သးအိၣ်တဆၢဂံၢ်ဆၢဝါယပှၤကလုာ်ကဒီးလံနီၤ, တဆၢဂံၢ်ဆၢဝါဘၣ် ပှၤကလုာ်စဲးဝဲနီၤ, မၤန့ၢ်အီၣ်ကဲ ယပှၤကလုာ်လၢဟီၣ်ခိၣ်ချၢခဲလၢာ် မၤန့ၢ်အီၣ်ကဲပူၤဒုၣ်ပူၤဒါ နဒုၣ်နဒါ ခါဆူညါအိၣ်က့ၤဒီးထံဒီးကီၢ် လၢမ့ၢ်ကီၢ်သူလ့ၤနီၤ, မ်တၢ်ထံတၢ်တီ ကဆိၣ်ဂ့ၤဘၣ် ယပှၤကလုာ်တဂၤဒီးဟံၣ်ဖိဃီဖိ လီၤကျဲသနၢၣ်ဒၣ်ဝဲကၠူကၠူကိးဂၤဒဲးနီၤ. Okay. တဟါညါအံၤ ဖုကစၢၢ်ဟဲလီၤကဒါသီတဘျီကဒီး, ဖုကစၢၢ်ဟဲလီၤကဒါသီတဘျီကဒီးအံၤန့ၣ် တၢ်ဂ့ၢ်ခိၣ်တီလၢ ဖုကစၢၢ်ပာ်လီၤအံၤန့ၣ် တၢ်သံကွၢ်, တၢ်သံကွၢ်ဖိတဖျၢၣ်လၢ အမ့ၢ်ဝဲဒၣ် ပမ့ၢ်မၤသကိးတၢ်ဒီးဒုၣ်ဒါမး ပအိၣ်မူသ့လီၤဧါ. ပမ့ၢ်မၤသကိးတၢ်ဒီးဒုၣ်ဒါမး ပအိၣ်မူသ့လီၤဧါန့ၣ် တၢ်တခါအံၤန့ၣ် ပကဘၣ်ဝဲကၠီဒုးပာ်သူၣ်ပာ်သးက့ၤတစဲးလီၤနီၤ. အဝဲ ခဲအံၤန့ၣ် ပနၢ်ဟူဘၣ်တၢ်ကစံးကစွဲဒုးအိၣ်စ့ၢ်ကီးအဃိန့ၣ် ယအဲၣ်ဒိးသံကွၢ်က့ၤတၢ်ဒ်န့ၣ်လီၤ. အဃိန့ၣ် ယအဲၣ်ဒိးတဲဒ် တၢ်ဂ့ၢ်နီၣ်ဂံၢ်တထံၣ်န့ၣ် အဝဲတၢ်ဘၣ်ထွဲ လၢအလဲၤပူၤကွံာ်သ့ၣ်တဖၣ်နီၤ. ယအဲၣ်ဒိးတဲက့ၤဝဲဒၣ်လၢတၢ်ဘၣ်ထွဲလၢအလဲၤပူၤကွံာ်လၢ သုးခိၣ်လ့မုၣ် လဲၤလီၤဝဲဒၣ်လၢ သုးက့လွံၢ် လဲၤလီၤဝဲဒၣ်လၢသုးက့လွံၢ်န့ၣ် တဲဖျါထီၣ်တၢ်ဂ့ၢ်သ့ၣ်တဖၣ်န့ၣ် အါမံၤအါကလုာ်နီၤ. ခီဖျိတဲဖျါထီၣ်တၢ်ဂ့ၢ်အါမံၤအါကလုာ်အဃိန့ၣ် အခဲအံၤ နောက်ဆက်တွဲ နောက်ဆက်တွဲလၢအဝဲစၢ်ဒုန့ၣ် အမ့ၢ်တကတၢၢ်ဒံးဘၣ် တၢ်သ့ၣ်တဖၣ်န့ၣ်နီၤ. အဃိန့ၣ် ယအဲၣ်ဒိးတဲကဲကဲ လ့မုၣ်လဲၤလီၤဝဲဒၣ်န့ၣ် တဲဝဲဒၣ်လၢ အခီပညီန့ၣ် အ plan A ခီန့ၣ် ယခွါတၢ်မုၢ်လၢ်မၤဂၤဝံၤလံမ့ၢ်နီၤ. Plan A န့ၣ် plan ဝဲတန့ၢ်ဘၣ်အဃိန့ၣ် အဝဲလဲၤလီၤဂီၤ plan ဝဲလၢ plan B ကန့ၣ် အဝဲအဃိန့ၣ် ယကတဲဝဲဒၣ် ပပှၤကညီဖိ ရှဲရှဲဖိခဲလၢာ်လီၤ. အဃိန့ၣ် ကနၣ်မ့ၢ်ထံ ပမ့ၢ်မၤသကိးတၢ်ဒီးဒုၣ်ဒါမး ပအိၣ်မူသ့လီၤဧါန့ၣ် အဝဲအဃိန့ၣ် သုးဖိသံၣ်ဖိ ဒူဖိသဝီဖိ သုးခိၣ်သုးနၢ် လၢအီၣ်မ့ၤဝါထံဆှံလၢအသူၣ်ဖးသးဆးသ့ၣ်တဖၣ် ကကနၣ်ထံဝဲတၢ်ဝဲန့ၣ်မ့ၢ်နီၤ. ပမ့ၢ်မၤသကိးတၢ်ဒီးဒုၣ်ဒါမး ပအိၣ်မူသ့လီၤဧါန့ၣ် အဃိန့ၣ် တၢ်တခါအံၤန့ၣ် ယအဲၣ်ဒိးတဲဒ်လီၤ. သုးခိၣ်လ့မုၣ်လဲၤလီၤလၢ ဘျံးဒဝဲၢ်ကီၢ်ရ့ၣ် လဲၤလီၤပၢတၢ် ဃိးလါ တၢ်ဒုးကဲထီၣ် ဒီးပ KTLA ခွံဘျီ အဘျီ 10 ပပှၤဖိသံကွံာ်ဝဲဒၣ်ခွံဂၤ, ဟံးကွံာ်ပကျိခိၣ် 10 ဘျဲၣ်, ဂ့ၤလီၤ. နာ်က့လၢခံက့ၤန့ၣ် ပပှၤလဲၤဟံးက့ၤသဝီက့ၤ အဝဲသ့ၣ်ဃ့က့ၤ မ့ၢ်ပှၤဟ့ၣ်တဟ့ၣ်ဒုး ယတပာ်လၢယခိၣ်နူာ်ဘၣ်ဒီး ယတကးဘၣ်, ယတကးလီၤတံၢ်ဝဲဒၣ် ပအဲၣ်ခွံဘၣ်အဃိန့ၣ် တယတကးဘၣ်နာ်က့ တဘၣ်နီတမံၤဘၣ်. အဃိန့ၣ် ယအဲၣ်ဒိးတဲက့ၤ နောက်ဆက်တွဲအဝဲအံၤန့ၣ် လ့မုၣ်လဲၤလီၤတဲဝဲဒၣ် လ့မုၣ်ဟဲက့ၤပှၤ interview အီၤ အဝဲ အ KRC ဧါ Radio Karen ဧါတခါန့ၣ် အတၢ် interview အီၤဒီး တဲဝဲဒၣ်လၢအဝဲလဲၤလီၤက့ၤခီန့ၣ်ဒီး ခီပညီလၢ plan A န့ၣ်ခီန့ၣ် သုးက့ခိၣ်လၢညါတဂၤန့ၣ် ယခွါတၢ်မုၢ်လၢ်အီၤန့ၣ် ရဲၣ်ကျဲၤဝဲတန့ၢ်ဘၣ်, တန့ၢ်ဘၣ်အဃိန့ၣ်ဒီး အဝဲလဲၤလီၤ အဃိန့ၣ် လဲၤလီၤက့ၤဝဲန့ၣ် ရဲၣ်ကျဲၤဝဲတသ့လၢၤဘၣ်လၢ plan A န့ၣ် ဘၣ်ရဲၣ်ကျဲၤလၢ plan B အဃိန့ၣ် ယအဲၣ်ဒိးတဲမးတကးဘၣ်, ယအဲၣ်ဒိးတဲဒ်အံၤလီၤ. Plan B မးတကးဘၣ်, သုးထီၣ်သုတၢ်ရဲၣ်တၢ်ကျဲၤလၢ Plan C န့ၣ်, ဖဲန့ၣ်မးသုကသ့ၣ်ညါအစၢၤခဲလၢာ်. အဃိန့ၣ် ယအဲၣ်ဒိးဆံးပာ်ကဒါဒီးအသီတဘျီကဒီး ဒ်န့ၣ်မ့ၢ်နီၤ. Plan B န့ၣ် ကၢ်ဒံး, ထုးထီၣ်လၢ Plan C န့ၣ် ကကွၢ်ဘၣ်တဘျီနီၤ. သု Plan A, Plan B, Plan A ဒုးဂ့ၤမး, တၢ်တကဲထီၣ် တၢ်ဒုးတၢ်ယၤတကဲထီၣ်ဘၣ်မး. ခီတၢ်မုၢ်လၢ်ဟီဒီး ခီပညီန့ၣ် အဝဲဆီၣ်လီၤသးတကဲး, သုးခိၣ်အဲၣ်ခွံနာ်က့ဒီးဆီၣ်လီၤသးတကဲး, ဒီးတၢ်ဘၣ်ဂ့ၢ်ဘၣ်ဝီအိၣ်ကၠီဒီ, အိၣ်ကၠီဒံကၠီဒီလီၤ. တုၤလၢသုးခိၣ်လ့မုၢ်လဲၤလီၤဘျီန့ၣ်ဒီး အဝဲသ့ၣ်ကဘၣ် plan ဝဲဒၣ်လၢ Plan A, Plan B န့ၣ် လၢတချုးလဲၤလီၤဒံးဘၣ်န့ၣ် တၢ်ရဲၣ်တၢ်ကျဲၤရဲၣ် ပှၤအိၣ်ဖှိၣ်ဆၢတဲာ်ဂၤဝဲ, ယတဲလီၤတဘျီ အဘျီဒီးအဘျီလံမ့ၢ်နီၤ. Johnny မတၤသ့ၣ် plan လီၤဂာ်ဝဲ ရဲၣ်လီၤဂာ်ဝဲ, တၢ်ကတိၤရၢတယိာ်သ့ဝဲဒီး KTLA သုကဘၣ်မၤခဲလၢာ်, အိၣ်ကရံၣ်ခံနာ်က့ကဘၣ်မၤ, တၢ်မၤဖိသၣ်ဖဲန့ၣ်ဒီး နၢ်ပၢၢ်လိာ်သး အဝဲ plan ဝဲတန့ၢ်ဘၣ်နီၤ. အဃိန့ၣ် plan ဝဲတန့ၢ်ဘၣ်လီၤန့ၣ် မၤဝဲတဘၣ်ဘၣ်. အဃိန့ၣ် အသ့ၣ်ဝဲ plan န့ၣ် plan ဂာ်ဝဲ ဖးကၠူညါ, မ့မ့ၢ်လၢပှၤထွဲဂၤ မၢဒုး ခိၣ်ကၠူကၠူကနၣ်အ့ၣ်အံၤလီၤမ့ၢ်နီၤ. သနာ်က့န့ၣ် လၢကဒုးဘၣ်ပှၤဃီန့ၣ်ဒီး အတၢ်န့ၣ် ဘၣ်ဒီးအခိၣ်ပၢၤသံးကဲး, အဃိန့ၣ် ဘၣ်ဝဲတညီက့ဘၣ်. အဃိန့ၣ် ယအဲၣ်ဒိးတဲဒ်န့ၣ်, အဃိန့ၣ် ယအဲၣ်ဒိးတဲဒ်အံၤလီၤ. ဘၣ်မနုၤလၢ ကၠီၤလ့မုၢ်န့ၣ် ဘၣ်တဲလၢ ဘၣ်မၤဝဲဒၣ် Plan B လဲၣ်န့ၣ်, အနီၢ်ကီၢ်ဖဲဘၣ်န့ၣ်န့ၣ် Johnny န့ၣ် အမုၢ်ကျိၤဝဲၤကွာ်အိၣ်နီၤ, မဲၣ်တမံၤခံန့ၣ် အဲၣ်ဒိးတဲသု, ပှၤကွၢ်ထွဲအီၤန့ၣ် သုးခိၣ်ဖိလ့လီၤ. အဝဲန့ၣ် တမ့ၢ်ယတဲနၤစိၤတၢ်ဘၣ်နီၤ, ထီဘိန့ၣ် ယတဲလီၤ ယတဲလၢညါလံၤလံၤလီၤ. အဃိန့ၣ် ပှၤတရၢအံၤန့ၣ် ခီဖျိလၢအတၢ်ဖံးအီၣ်သကိးမၤအီၣ်သကိးဆၣ်ဒီးပယီၤန့ၣ် KTLA န့ၣ် မ့ၢ်ဒိၣ်စိန့ၣ် အဝဲသ့ၣ်န့ၣ် အမုၢ်ကတၢၢ်ကျဲကတၢၢ်, အမုၢ်ကျိၤဝဲၤကွာ်န့ၣ် ကျဲကတၢၢ်လီၤ. အကျဲကတၢၢ်ဘျီန့ၣ် အဝဲသ့ၣ်တန့ၢ်အီၤစံးလီၤ. အဃိန့ၣ် သုဒွးဘၣ်အဃိန့ၣ် သုဒွးမ့ၢ်တဘၣ် သံကွၢ်သ့, အဃိန့ၣ် သုသံကွၢ်လၢတၢ်ဂ့ၢ်တခါန့ၣ် နလဲၤန့ၢ်တၢ်လီၤတံၢ်လီၤဆဲးဖဲလဲၣ် သံကွၢ်သ့. အနီၢ်ကီၢ်န့ၣ် တၢ်တရၢအံၤန့ၣ် ယတဲအဘျီဒီးအဘျီလံမ့ၢ်နီၤ. ဝံၤဃဲဒီး ပှၤမ့ၢ်တဲအဝဲသ့ၣ်လၢ မၤအီၣ်သကိးဆၣ်ဒီးဒုၣ်ဒါ ပယီၤ မီၢ်စိရိၤ နီၣ်တအဲၣ်ဘၣ်, ကနၣ်တမုာ်ဘၣ်. အဃိန့ၣ် ဖိသ့ၣ်လံၤသ့ၣ်နီၤ, အဝဲဒၣ်ကၠီအဲၣ်နၤန့ၣ် ကဲဝဲဒၣ် company အ director, သုသံကွၢ်ယၤသ့, အဝဲဒၣ်အဝဲတဂၤ director န့ၣ် ပှၤကညီဖိခဲလၢာ်လီၤနီၤ. အဝဲခံဂၤန့ၣ် ယတသ့ၣ်ညါဘၣ်, ပှၤတရၢန့ၣ်မ့ၢ် ဟဲအိၣ်ဖျဲၣ်ထီၣ်ဖဲလဲၣ်, အိၣ်ဖျဲၣ်ထီၣ်လၢ ဝ့ၢ်တကူၣ်ဘၣ်, အိၣ်ဖျဲၣ်ထီၣ်လၢမါတလ့ဧါ ယတသ့ၣ်ညါဘၣ်, နာ်က့ပှၤကညီ အဝဲဝံၤဒီးပာ်ဆီ ကၠီအဲၣ်နၤပာ်ဆီ အဝဲသ့ၣ်တကိးလွံၢ်ဂၤန့ၣ် ကဲ အဝဲဒၣ် KK company န့ၣ် အကဲ director မ့ၢ်နီၤ. တၢ်လၢ director အီၤန့ၣ် မ့မ့ၢ်ဝဲဒၣ်လၢသုးတကပၤန့ၣ် ပကတဲဝဲဒၣ်လၢ ဗျူဟာမှူး မ့ၢ်နီၤ. စစ်ဗျူဟာ တၢ်ရဲၣ်တၢ်ကျဲၤလၢတထံတအိၣ်ဘၣ်လီၢ်န့ၣ် တထံတအိၣ်ဘၣ်ဆၢကတီၢ်န့ၣ် အဝဲကဘၣ်ရဲၣ်ဘၣ်ကျဲၤတၢ် ကဘၣ်မၤတၢ်လၢ တထံအလီၢ်န့ၣ် ပှၤသ့ၣ်တဖၣ်န့ၣ် ယအဲၣ်ဒိးတဲန့ၣ်လီၤ. အဃိန့ၣ် ယထံၣ်လၢအကွဲးကလုၢ်တဘ့ၣ်ဟးထီၣ်, အကွဲးကလုၢ်တဘ့ၣ်ဒီးတဘ့ၣ်န့ၣ် ဟးထီၣ် ယပှၤဆှၢန့ၢ်ယၤ ယဖးကွၢ်တကုာ်တကျီလီၤနၤ ကနၣ်ဃုာ်ဘၣ်. လၢကတဲဂ့ၤဝဲဒၣ် ပကီၢ်သူလ့ၤ သုးမုၢ်ဒိၣ်ဒုးအိၣ်နီတဘျီဘၣ်. အိၣ်ဒၣ်လၢပဲာ်အၢပဲာ်သီဝဲသုးခိၣ်အဲၣ်ခွံတဂၤန့ၣ် ဒ်အံၤဒ်ဘၣ် ကၢအံၤကၢဘၣ် တုၤလၢနသံကွၢ်လီၤတၢ်ဟီ တမ့ၢ်ကၢ်သိးအဝဲတဲနီတခါဘၣ်နၤ ကိးဘျီဒဲး သံကွၢ်လီၤလၢသဝီဖိကျါမ့ၢ်ဂ့ၤ သံကွၢ်လီၤအခဲအံၤန့ၣ် ခီဖျိလၢကၠီၤလ့မုၢ်တဲဝဲဒၣ်လၢပဘၣ်လဲၤလီၤမၤဝဲဒၣ် plan B ဘၣ်မတၤလဲၣ် plan A န့ၣ် plan တန့ၢ်လၢၤဘၣ်အဃိန့ၣ် ဘၣ်မၤက့ၤ plan B န့ၣ် အဃိန့ၣ် အခဲအံၤန့ၣ် မၤပိာ်ထွဲလီၤ အဖျိ အဝဲကၠီၤဒု အဝဲသ့ၣ်ဝဲဖျိဝဲကၠီၤလ့မုၢ် ဆီလီၤဒီးခဲတရၢနာ်က့ ဟးဒီးဘိတလံနီၤ ပီကျိ အဝဲဒၣ် ကစၢၢ်ဒိၣ်ကီၢ်ဆၣ် လၢမုၢ်လါကီၢ်ဆၣ် လၢသုးခိၣ်အဲၣ်ခွံအိၣ် ဟီၣ်ကဝီၤန့ၣ် အဝဲသ့ၣ်လူၤဒိးဂၤဝဲဒီးဘိကျဲ ကျဲမတၤလၢကစၢၢ်ကျါကလိကျါ အဃိန့ၣ် ပှၤသဝီဖိတဲယၤ ပဟးထီၣ်က့ၤလီၤဂ့ၤမးတဘူၣ်လၢၤဘၣ်ဖုဧၢ တဲယၤ, နကတဲလီၤန့ၢ်ကွၢ်ပှၤတစဲးမး, မၤကွၢ်တၢ်ယါန့ၣ်တဂ့ၤ. အဃိန့ၣ် ယတဲအီၤတၢ်လၢပှၤသုးက့လွံၢ်တက့အံၤ ပမ့ၢ်ကနၣ်လၢဆၣ်ပံတိာ်တဲဝဲခီဒုး ပတအဲၣ်ဒိးလၢပှၤကဟဲပၢဘၣ်ဘၣ်, လဲၤအိၣ်ဖှိၣ်ဝဲလၢဖဲလဲၣ်တတီၤလဲၣ်, ယပှၤသဝီဖိတဂၤတဲယၤဒီး ယတကွဲးနီၣ်ဘၣ်ယၤဘၣ်နီၤ, နယတတဲကြီတၢ်ဘၣ်, ပှၤသဝီဖိတဲယၤလီၤတံၢ်လီၤ. လဲၤအိၣ်ဖှိၣ်န့ၣ် တဲဝဲဒၣ်ပဝဲ ပကီၢ်ရ့ၣ်သုးက့အံၤ ပတအဲၣ်ဒိးလၢပှၤဃၣ်ဃၢၤဟဲပၢဘၣ်ဘၣ်. အဃိန့ၣ် ပကီၢ်ရ့ၣ်သုးက့ ပဘျံးတဝဲၢ်ကီၢ်ရ့ၣ် ပကပၢလီၤပသးကဒဲကဒဲလီၤတဲဝဲ. ဒီးမ့ၢ်အဃိန့ၣ် အဝဲတဲဝဲဒၣ်ဒ်န့ၣ်ဒီး ဝံၤလံာ်ဟးထီၣ်တဘ့ၣ်, ယက့ၤထိၣ်သတြီၤက့ၤမ့ၢ်နီၤ. အဝဲတဲဝဲဒ်န့ၣ်ဝံၤန့ၣ် လံာ်ဟးထီၣ်တဘ့ၣ်န့ၣ် ဟးထီၣ်ဒ်လဲၣ်. စီၤလ့မုၣ်ဧၢ က့ၤထီၣ်ကွံာ်, ပတအဲၣ်ဒိးလီၤကီနၤဘၣ်, ပတအဲၣ်ဒိးလၢနအိၣ်တၢ်လီၢ်ဖဲဘၣ်, ပတအဲၣ်ဒိးလၢနဟဲပၢဘၣ်ဘၣ်. တၢ်ခါန့ၣ် ကွ့စဲးန့ၣ်, ကွ့စဲးန့ၣ် အဝဲဒၣ် ဆၣ်ပံတူာ်ဒီးစီၤလ့မုၣ်အကွ့စဲးန့ၣ် အဝဲက့ၤကဲဘူးလိာ်သး ပြဲးကျါ. အဃိန့ၣ်ဒီး တုၤလၢ ပှၤလဲၤလီၤကဒါက့ၤခီဒီး တုၤလၢစးလဲၤဖးဒိၣ်လဲၤလီၤက့ၤဘျီ ဟးက့ၤထီၣ်ဘျီဒီး ပှၤတၢ်အိၣ်ဖှိၣ်ဘၣ်အီၤဒီး သုးတၢ်အိၣ်ဖှိၣ်ဃုလါတဘျီဘၣ်လီၤဒီး ပှၤဖျိးအီၤ, ပှၤဟးမၢဟးက့ၤထီၣ်အိၣ်က့ၤနီၤ. အဃိန့ၣ် ကွ့စဲးဝဲန့ၣ်န့ၣ် ယအဲၣ်ဒိးတဲဒ်လီၤ. သုမ့ၢ်အဲၣ်ဒိးလၢ ပှၤတလဲၤလီၤပၢသုနီတဂၤဘၣ်န့ၣ်, သုးက့လွံၢ်, သုးဂ့ၤ, ပဒိၣ်ဂ့ၤ, ကမျၢၢ်ဂ့ၤ, သုမ့ၢ်တအဲၣ်ဒိးလၢပှၤလဲၤလီၤပၢသးနီတဂၤဘၣ်န့ၣ်, ထိၣ်ဃူမၤသကိးတၢ်ဃူဃူဖိးဖိး, မၤဖုၣ်ထီလီၤလီၤသုသးတဂ့ၤ, ထိၣ်ဃူမၤသကိးတၢ်နီၤ. မတဂၤမးတလဲၤပၢသုဘၣ်. အခဲအံၤန့ၣ် ပှၤယူၤထီၣ်န့ၢ်က့ၤသု ခိၣ်သုနၢ်န့ၣ်လၢ ပှၤသုးက့လွံၢ်နီၤ, သုးက့လွံၢ်ဒီးကပၢဆှၢဒၣ်ဝဲသု. အဃိန့ၣ် ထိၣ်ဃူမၤသကိးတၢ်, ယအဲၣ်ဒိးတဲဒ်န့ၣ်လီၤ. ပမ့ၢ်ကနၣ်လၢကွ့စဲးန့ၣ် သုတအဲၣ်ဒိးလၢပှၤကလဲၤပၢသုဘၣ်, သုကစၢ်ကစံၣ်ညီၣ်ပၢလီၤသး. သုတၢ်အံၤ ပှၤတလဲၤပၢသုဘၣ်ဒီး တၢ်တဂ့ၤဘၣ်. အဃိန့ၣ် ဘိးလ့မုၣ်လဲၤလီၤတထံၣ်ဃီ ပှၢ်သုးခိၣ်ဖိဆံးဖျ့ဖျိ လီၤသးယၢ်ကီယၢ်ပာ် ဖျ့ဖျိလဲၤလိာ်ပျံၤဒီး ဖျ့ဖျိဖျ့ဖျိဘျီ တၢ်ကဲထီၣ်သးလီၤယၤ, ခးတၢ်ခးပှၤတဘျီဝံၤတဘျီ တဘျီဝံၤတဘျီဘျီဒီး ပှၤဝဲပှၤအိၣ်လၢတၢ်ချၢ, ဘၣ်မၤကန့ၣ် ဘၣ်မၤကန့ၣ်, ပှၤဖျဲလီၤသု ပှၤနဲၣ်လီၤသုကန့ၣ်သးလီၤဒီး သုဝဲသုမၤထွဲဘျီဒီး သုကဲပှၤဟးဂီၤန့ၣ်, ဒီးသုလူၤခးလီၤသုသးဒီးသံဝဲကဒဲကဒဲန့ၣ်, လၢ KTLA ပာ်အီၤဒီးသံ, လၢ KNLA ကပာ်အီၤဒီးသံ, မၤယလီၤ, အဘၣ်ပယီၤဖိတဂၤဂၤ. အဃိန့ၣ် ဒုၣ်ဒါန့ၣ် ဖဲမ့ၢ်သူအီၣ်ပှၤတဘျီလၢ်လၢ်န့ၣ် မ့ၢ်ပကဘၣ်မၤပိာ်ထွဲအခံကိးဘျီဒဲးလီၤဧါ. အဃိန့ၣ် တၢ်သံကွၢ်အိၣ်ဒ်န့ၣ် ဖဲဒုၣ်ဒါကသူအီၣ်ပှၤတကတီၢ်တကတီၢ်ဒၣ်လဲာ်န့ၣ် န့ၢ်လီၤန့ၣ် မ့ၢ်အခီပညီအိၣ်ယၤ ပကဲပှၤကညီဖိ ပဖီၣ်တၢ်စုကဝဲၤ, ပတဲဂီၢ်န့ၣ် လၢပမၤဒီသဒၢက့ၤပပှၤကလုာ်, ဘၣ်ဆၣ်န့ၣ် ဖဲပကစၢ်ဟံၣ်ဖိဃီဖိတဖျၢၣ်အဂီၢ်န့ၣ်မး ပဒီသဒၢအီၤန့ၢ်ဧါ. ယအဲၣ်ဒိးတဲဒ်န့ၣ်. အဃိန့ၣ် အခဲအံၤန့ၣ် ကွ့စဲးအဝဲန့ၣ်န့ၣ် အခဲအံၤန့ၣ် ကၢ်သိးယတဲမုၢ်ကလီၤ, သုမ့ၢ်အဲၣ်ဒိးလၢ ပှၤပျံၤလူၤ သုးက့ဃု သုးက့နွံအပှၤလဲၤလီၤပၢသုတဂ့ၤန့ၣ် အိၣ်ဃူအိၣ်ဖိး, ထိၣ်ဃူမၤသကိးတၢ်, KTLA န့ၣ် ယတဲလၢညါတဘျီလံ, အိၣ်ဒီး constitution တၢ်သိၣ်တၢ်သီ တၢ်ဘျၢ ပှၤတဂၤန့ၣ် မၤသကိးတၢ်ဒီးဒုၣ်ဒါ, နမ့ၢ်လဲၤမၤသကိးတၢ်ဒီးအီၤဘျီ လဲၤမၤသကိးတၢ်ဒီးဒုၣ်ဒါလီၤ, မ့ၢ်အီၤလဲၤလီၤ, တလီၤဆီဘၣ်. ပှၤလၢအမၤသကိးတၢ်ဒီးဒုၣ်ဒါန့ၣ် နကဘၣ်ဟးဆှဲးအီၤ, မ့ၢ်ဒၣ်ပဒုၣ်ပဒါလီၤ. ပတၢ်သိၣ်တၢ်သီတၢ်ဘျၢအိၣ်, အဃိန့ၣ် သုးခိၣ်အဲၣ်ခွံန့ၣ် အမၤဝဲအတၢ်သိၣ်တၢ်သီတၢ်ဘျၢလိၤလိၤလီၤပှၤန့ၣ်, မၤဝဲတဲာ်တဲာ်ဒ်သိး ခိၣ်နၢ်တၢ်နဲၣ်လီၤလီၤ. အဃိန့ၣ် နမ့ၢ်လဲၤဖီၣ်လီၤစုဒီး ကၠီအဲၣ်နၤမတၤ ပာ်ဆီမတၤ ကမၤအီၣ်ဝဲလဲၣ် နပှၤကျါန့ၣ် မၤသကိးတၢ်ဒီးမ့ၢ်အီၤလဲၣ်ဒီး, အဃိန့ၣ် ပှၤတဲအီၤဘျီ အဝဲတဲဝဲန့ၣ် ကလိၣ်ပကလဲၤမၤသကိးတၢ်ဒီး န NCA ပှၤတရၢန့ၣ်ဒီး ပလဲၤမၤသကိးတၢ်မ့ၢ်အီၤလဲၣ် မၤသးတမ့ၢ်ဒီး အဝဲတဲန့ၣ် နသုးခိၣ်အဲၣ်ခွံရၢန့ၣ် နလဲၤမၤသကိးဖိသၣ်ဒီးမ့ၢ်အီၤလဲၣ်ထံၣ်ခဲအံၤ မ့ၢ်အီၤလဲၤဟ့ၣ်လီၤဟံၣ်ဒိၣ်ကျိၤသွါလၢဒဝဲၢ်န့ၣ် နမၤနၢၤဝဲလဲၣ်. ပကွၢ်ကၠိဖျါလံတက့ၢ်ဒီး ကၢ်သိးပဝဲရဲၣ်အံၤနီၤ, နမၤနၢၤဘၣ်. ပှၤစၢၤလီၤန့ၢ်ပှၤဒီးကျိၣ်ဒီးစ့ ဒီးဟံၣ်ဒိၣ်ကျိၤသွါ နီတလၢာ်ဘၣ်. အဃိန့ၣ် ပဘၣ်သ့ၣ်ညါ, ပဝဲဒၣ်န့ၣ် ပသ့ၣ်စးတဖီၣ်ဒီးပပှၤကလုာ်ဘၣ်. အဃိန့ၣ်အံၤဒီး လဲၤတဲထီၣ်ဝဲလၢဖျါရှဲရှဲလီၤတဲဝဲ လၢအတၢ်ပာ်သးန့ၣ် ပှၤမၤသကိးတၢ်န့ၣ်လၢအဝဲသ့ၣ် အဝဲလဲၤတဲဝဲလၢ ပ KTLA ကျါန့ၣ် တဆံအိၣ် ပယီၤတဆံအိၣ်မတၤ အိၣ်ကြီသ့, တၢ်ပာ် မဲာ်အါဂၤ မဲာ်အါဂၤသးအါဖျၢၣ်ဒီး အိၣ်မးတကးဘၣ် အိၣ်ကီၤထဲးဖျါဒီး နကွၢ်ကၠီရါရါရါန့ၣ် ယကတဲတဘျီဒီး ဟဲနုာ်လီၤ KTLA ပှၤဟ့ၣ်လီၤထံဃီ လၢဆၣ်သၢဖျၢၣ် မ့ၢ်အယံာ်ဆ့တီအိၣ်ထဲလဲၣ်ထဲလဲၣ်မး နတသ့ၣ်ညါ, တုၤလၢမ့ၢ်ယါဘျီယါက့ၤ ယါခိၣ်ခံက့ၤနၤ, နကွၢ်အီၤထံဃီတၢ် အဘှီကလၢာ်န့ၣ်ဒီး ယအဲၣ်ဒိးတဲဒ်န့ၣ် အဝဲန့ၣ် ဖျဲဘံဝဲအံၤန့ၣ် ပှၤဖျါရုၢ်ရုၢ်လီၤ. လၢ ကစၢၢ်ဒိၣ်ကီၢ်ဆၣ် လၢမုၢ်လၢ်ကီၢ်ဆၣ်န့ၣ်, အဝဲန့ၣ် ပှၤလၢအဟူးဂဲၤဒၣ်ဖဲန့ၣ် အိၣ်ဒၣ် သုးရ့ၣ်တဆံသုးဒ့ခံအပှၤ ဒီး အဝဲကဒု, အဃိန့ၣ် ဘၣ်တဲမ့ၢ်ခွဲးဆါတက့ၢ်, တဲတခွဲးဆါဘၣ် နကိးထီၣ်သုးရ့ၣ်တဆံပာ်ခဲလၢာ်အခီပညီတအိၣ်ဘၣ်. သုးရ့ၣ်တဆံသုးဒ့ခံပှၤန့ၣ် ဟူးဂဲၤဒီး ဟးလူၤဘျီဝဲဒၣ်သုးခိၣ်အဲၣ်ခွံခိၣ်ဒ်န့ၣ်, သူၣ်ဂဲၤတဂ့ၤမီၢ်ခွါ ဖုဒဲး, သုးရ့ၣ်ထီလၢာ်, သုဘ့ၣ်တပူၤယါထးနီတဂၤဘၣ်. အိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိး ထိၣ်ဃူမၤသကိးတၢ်, ပဒုၣ်ပဒါန့ၣ် အိၣ်ဒၣ်မီၢ်စိရိၤ, သုမ့ၢ်မၤမီၢ်စိရိၤတၢ်မၤဟီဒီး သုမ့ၢ်မၤမီၢ်စိရိၤတၢ်မၤတဲာ်တဲာ်ဖျုးဖျုးဂီၢ်န့ၣ်ဒီး ဘ့ၣ်လီၤဝဲသုပဲာ်တစ့းန့ၣ်, ကုၢ်လီၤဝဲသုပဲာ်တစ့းန့ၣ်, ဘၣ်ဃးလၢ KNLA တၢ်ဒီသဒၢ ဖျိလီၤ, ဒ်သိးပကွၢ်သုကသ့, သုတၢ်အံၤခဲအံၤန့ၣ် သုမၤဘၣ်ဒိပှၤခိၣ်နူာ်, ဒီးပှၤမဲာ်ချံ, ပှၤတဒူၣ်ဒီး KNLA ဒီး အန့ၣ် အဃိန့ၣ်မၤယါန့ၣ်တဂ့ၤ. အဃိန့ၣ် မ့ၢ်အဲၣ်ဒိးမၤတၢ်တဲာ်တဲာ်ဖျုးဖျုးန့ၣ်မၤသ့, ဖျိလီၤဘဲတစ့းန့ၣ်, ကလဲၤလၢ plan B ဧါ plan C ဧါ, လဲၤအီၤ, အခဲဒုး plan B ဒုး အမဲာ်တကတၢၢ်ဒံးဘၣ်. အဃိန့ၣ် ယအဲၣ်ဒိးတဲဒ်န့ၣ်လီၤ. သုးခိၣ်မူဂ့ၤပှၤပျၢ်လီၤလၢကဘၣ်လဲၤလီၤစံရဲၣ်ကျဲၤတၢ်, ရဲၣ်ကျဲၤတၢ်ဒ်လဲၣ်ဂီၤဒုးန့ၣ် ယတနၢ်ပၢၢ်လီၤတံၢ်ဘၣ်နီၤ. နာ်က့လၢအဟးထီၣ်လၢ ခိၣ်သၢဖျၢၣ်ကဒဲကိးလၢ သုးက့ဃုကဒဲကိးန့ၣ် ယနၢ်ပၢၢ်ဝဲတခါလၢကဘၣ်လဲၤခးဝဲဒၣ် KTLA လီၤ. ဘၣ်ဆၣ်န့ၣ်တုၤလၢလဲၤလီၤဘျီန့ၣ်ဒီး ရဲၣ်ကျဲၤဝဲလၢအသီတမံၤ တမ့ၢ်နမဲာ်လီၢ်ခီၣ်ခါဒုး နမၤကွၢ်ကယီကယီဒုး နသ့ၣ်ညါလီၤနီၤ. အဃိန့ၣ်မၤဝဲ, ဒီးအဝဲလဲၤလီၤတုၤဒီး လဲၤလီၤထံၣ်လိာ်သးဒီးပယီၤ ဒီးလၢဝ့ၢ်မတၤဟးက့ၤထီၣ်ဘျီ တၢ်ပၢၤအီၤ အဝဲဘျံးအီၣ် အသုးဂ့ၢ်ဝီခိၣ်ဘျံးဆီကထီဘျီ အဝဲမီၢ်ရၢၢ်ဒီက့ၤလီၤနီၤ. သနာ်က့န့ၣ် အခဲအံၤ ပူၤကွံာ်တသီခံသီဒံးလီၤနီၤ. အဝဲလဲၤထံၣ်လိာ်သးဒီးဒုၣ်ဒါ အဃိန့ၣ် နလဲၤထံၣ်လိာ်သးဒုၣ်ဒါမ့ၢ်သ့ဒုး နထံၣ်လိာ်သးဒီးနပှၤကလုာ်မ့ၢ်တသ့ဘၣ်ဃီဒုး အဝဲန့ၣ်နဘၣ်သးဝံၣ်ထီၣ်ဝဲလၢယကျဲလၢယပူၤ အံၤမ့ၢ်မုာ်လၢယဂီၢ်လီၤမးနီၤ. အဃိန့ၣ် ဘၣ်သးဝံၣ်ထီၣ်ဝဲယၤန့ၣ် မၤဘၣ်ဝဲလဲၣ်. ဖိသ့ၣ်လံၤသ့ၣ်, ထံဖိကီၢ်ဖိသ့ၣ်, ဒူဖိသဝီဖိသ့ၣ်, ကမျၢၢ်သ့ၣ်, ကၢ်သိးယတဲန့ၣ်လီၤ. သုမ့ၢ်အဲၣ်ဒိး သုးက့လွံၢ်န့ၣ် မ့ၢ်အဲၣ်ဒိးစံၣ်ညီၣ်ပၢလီၤသး ကဒဲကဒဲန့ၣ် အိၣ်ဃူအိၣ်ဖိး, မတဂၤမးတလဲၤပၢသုဘၣ်. ပှၤလၢလဲၤပၢသုလၢမ့ၢ်တမၤကျိၤမၤကျဲဘၣ်ဒီး ခးသံဝဲယုာ်ဘၣ်န့ၣ် ဝံၤလီၤ. အဝဲန့ၣ် သုအိၣ်ဃူအိၣ်ဖိးလီၤဒီး ကလဲၤပၢဘၣ်သးသုဒီး ခီပညီတအိၣ်ဘၣ်. မ့မ့ၢ်သုမ့ၢ်မၤယါခီဒုး တၢ်ဆီတလဲမ့ၢ်အိၣ်ထီၣ်ကွ့ၢ်ကွ့ၢ်ခီဒုး ဘၣ်တဘၣ်တုၤလၢဖျဲစံာ်သ့ KNU KNLA မၤလၢဖျဲဘံၣ်, KTLA မ့ၢ်ဆီတလဲသးဒုး မၤကရီသုလၢဖျဲစံာ်သ့, အဃိန့ၣ် ယအဲၣ်ဒိးတဲသုန့ၣ်လီၤ. ပှၤမ့ၢ်တသူအခီပညီန့ၣ် ယအဲၣ်ဒိးတဲဒ်အံၤ, သုမ့ၢ်သူဖျဲဘံၣ်န့ၣ် ပဝဲဒၣ်ပကခီၣ်ဆၢဖျဲဘံၣ်, သုမ့ၢ်သူဝဲဒၣ်ဖျဲအ့ၣ်န့ၣ် KTLA ကခီၣ်ဆၢသုလၢဖျဲအ့ၣ်, ကခီၣ်ဆၢသုခဲလၢာ်, သုမ့ၢ်တမၤတၢ်ခံခါန့ၣ်ဘၣ်န့ၣ် သုမ့ၢ်မၤသုဖျဲဘံၣ်န့ၣ် ပိာ်မၤဒုး ပဝဲန့ၣ်ပကသူၣ်ထီထီၣ်က့ၤဝဲဒၣ်အဖျဲမးနီၤ, တဲပျံၤသုဒုးတမ့ၢ်က့ၤဘၣ်, ကခိးကွၢ်ဒီးတၢ်ဆၢကတီၢ်လၢအနံၣ်ဒံး, ခိးကွၢ်လၢတၢ်ဆၢကတီၢ်လၢအနံၣ်မ့ၢ်တလီၤဆီဘၣ်ဒုး သုမ့ၢ်သူဝဲဒၣ်ဖျဲဘံၣ်မးမးဟီဒုး ပဝဲဒုးပကထီထီၣ်က့ၤဖျဲစံာ်မးနီၤ. အဝဲန့ၣ် ဖုကစၢၢ်တၢ်တီၤတၢ်ရဲၣ်တၢ်ကျဲၤအိၣ်လီၤမး အဲၣ်ဒိးတဲသု, ပမ့ၢ်ထီထီၣ်ဖျဲစံာ်အီၤဒုးဒီး မၤဘၣ်ဝဲလဲၣ်ဒၣ် ဒုၣ်ဒါနကလဲၤပာ်လၢတံၤသကိးဒီးအခီပညီတအိၣ်လၢၤဘၣ်. အဝဲတဲထဲန့ၣ်ဒုးသုဒွးဘၣ်လီၤ. အခဲဒုး ပသူဒံး သုမၤဝဲလၢဖျဲဘံၣ်နာ်က့န့ၣ် ပဝဲဒုးပရဲၣ်ကျဲၤလၢဖျဲအ့ၣ်ဒံးဒၣ်တၢ်လီၤ. နာ်က့န့ၣ် ပဘၣ်ဒီသဒၢပသး, ပှၤသူလၢဖျဲဘံၣ်လံဒီး တၢ်ခါန့ၣ်ဒုး ပဘၣ်အိၣ်ကတီၤသး ပဘၣ်ဒီသဒၢသး, ဒီးပဝဲဒုးပဘၣ်သူလၢဖျဲအ့ၣ်လီၤ. ကသူဒ်သိးသုဒုး အဘျုးတအိၣ်ဘၣ်. ဘၣ်မတၤလဲၣ်, သုမ့ၢ်ခးပှၤဒီး ပမ့ၢ်သံဒီး ပှၤကညီဖိ, ပမ့ၢ်ခးသုဒီးသုသံဒီးပှၤကညီဖိ, ခီပညီပှၤကညီဖိသနာ်က့ သုဝဲဒၣ်န့ၣ် သုမၤတၢ်လၢဒုၣ်ဒါဂီၢ်ဒီး တၢ်လၢဒုၣ်ဒါန့ၣ် ကီၢ်သူလ့ၤန့ၣ် သးဟ့ဝဲဒိၣ်ကတၢၢ်လီၤ. အဝဲပယီၤမီၢ်စိရိၤတရၢအံၤန့ၣ် ကီၢ်သူလ့ၤန့ၣ်သးဟ့ဝဲ, ပှၤသးဟ့ကီၢ်သူလ့ၤန့ၣ် ပှၤသးဟ့ကီၢ်သူလ့ၤအကျါန့ၣ် ပှၤကညီဖိပာ်ဒီဒူၣ်လီၤ. နကွၢ်မၤညံမီၢ်မတၤရၢအံၤ နဲၣ်သုဘိၣ်လဲၣ်, တလိၣ်နဲၣ်ကၢ်သိးဒီးလၢ ဆၣ်ဖိသ့ၣ်မတၤသ့ၣ် အီၣ်ဃုာ်မ့ၤဒီး အီၣ်ဆၣ် မံဃုာ်အီၣ်ဃုာ်လဲၤဃုာ်က့ၤဃုာ် ပှၤသ့ၣ်တဖၣ်န့ၣ် နဲၣ်သုဖဲ မၤညံမီၢ်ပီၢ်လီၤခံတမ့ၢ်အီၤလဲၣ် ဝံၤလီၤ. န့ၣ် လီၤတိၢ်လီၤလးတအိၣ်ဘၣ်လၢအဂၤ, အဝဲန့ၣ် နီၣ်ဂံၢ်တၢတထံၣ်နီၤ ဘၣ်ဃးလၢ ဖျဲအ့ၣ်ဖျဲဘံဖျဲစံာ်လၢ သုးခိၣ်လ့မုၢ် တဲဖျါထီၣ်, ကလဲၤက့ၤလၢတၢ်ဂ့ၢ်ခံထံၣ်တထံၣ်ဒီး တၢ်ဒီသဒၢက့ၤမုၢ်ကျိၤဝဲၤကွာ်, တၢ်ဒီသဒၢက့ၤမုၢ်ကျိၤဝဲၤကွာ်, ဒီးတၢ်ဃုထံၣ်အၢက့ၤ ပပှၤကလုာ် ဃုထံၣ်အၢက့ၤပပှၤကလုာ်ဒီးဃုလီၤမၢ်က့ၤပပှၤကလုာ် အထံရူၢ်ကီၢ်သဲးဒီး ဒုးဘၣ်နးဘၣ်ဖှီၣ်က့ၤအပှၤကလုာ် အပူၤကွံာ် ဖဲလါထီၣ်ပှဲၤသီလဲၣ်, လီၤဂာ်ဘၣ်ယၤလါထီၣ်ဃိးသီမ့ၢ်နွံသီလဲၣ်သ့ၣ်ညါ, အဝဲဒၣ်ကွဲၤထူဝ့ၣ်ဒီး အဝဲယၤန့ၣ်လဲၤထံၣ်လိာ်သးဒီးမ့ၢ်အီၤလဲၣ်လၢန့ၣ်ပၠံၤ, တၢ်တခါန့ၣ်ဒုး ယထံၣ်မးလၢတၢ်ကစီၣ်ပူၤ လီၤ ပှၤတဲဒုးအိၣ်မး, အဃိန့ၣ် ဆိကမိၣ်သးယဲယတဲဃုာ်တမုာ်ယံၤဘၣ်. ယတဲဃုာ်တမုာ်ဘၣ်န့ၣ်ဒီး တၢ်တခါအံၤန့ၣ် ပှၤမၤဘံဘူဝဲဒၣ်, ပှၤမၤၡိးဝဲနခိၣ်နူာ် အဝဲသ့ၣ်လဲၤထံၣ်လိာ်သးဝံၤန့ၣ် အဝဲသ့ၣ်ထုးထီၣ်ဝဲဒၣ်လံာ်တဘ့ၣ်နီၤ ယအဲၣ်ဒိးတဲ, အဝဲသ့ၣ်လဲၤထံၣ်လိာ်သးဒီး မင်းအောင်လှိုင် ဝံၤန့ၣ် ထုးထီၣ်ဝဲဒၣ်လံာ်တဘ့ၣ်လၢ ဘုရားသုံးဆူန့ၣ် အဝဲဒၣ် KNU ထုတ်ပြန်ချက် ဘုရားသုံးဆူ ဝ့ၢ်န့ၣ် တဲဝဲဒၣ် လၢ ဃိၣ်သၢဖျၢၣ်ဝ့ၢ်န့ၣ် KNU ထိန်းချုပ်န့ၢ်လၢာ်လံ တဲဝဲ အခဲဘၣ်ဃးလၢတၢ်ပၢတၢ်ပြး တၢ်စံၣ်ညီၣ်ပၢ ပၢပြး တၢ်ဟုၣ်တၢ်ဘျၣ် တၢ်အ့ၣ်လိာ်ဆိးက့ၤတရၢအံၤန့ၣ် ပှၤတီၣ်ထီၣ်က့ၤတၢ် ဝဲကၠီဒုလၢ KNU လီၤ. မ့ၢ်ဒီး KNU ပၢန့ၢ်ဝဲ KNU ပၢန့ၢ်လါထးလံဒီး တၢ်ခါန့ၣ် ယအဲၣ်ဒိးတဲဟူဘၣ်က့ၤထံဖိကီၢ်ဖိကမျၢၢ် ဆက်ဆံရေးရုံးန့ၣ် တလီၤပှီၤဘၣ်. ဆက်ဆံရေးရုံး ဝဲလၢကွၢ်ကၣ်ယိမတၤယိမတၤယိဒီးအိၣ်ခဲလၢာ် easy လီၤမး. အဃိန့ၣ်တုၤလၢ လံာ်ဟးထီၣ်ကန့ၣ်ဘျီ ပှၢ် KNU သုးမုၢ်ဒိၣ်ဒီး ထွါတလံသး ဟးခးပယၤကျိထါ တတးလၢ အဃိန့ၣ် ယဆိကမိၣ်သးယတတဲဃုာ်ဘၣ်မး သနာ်က့တၢ်လီၤဘၣ်ဒ့ဒီး လီၤဘၣ်ဒ့ဘျီဒီးတၢ် အဝဲသ့ၣ်တဲဝဲဒၣ်လၢ ထိန်းချုပ်န့ၢ်လၢာ်လံဒီး ပကနၣ်လၢ ယတကနၣ်အီၤမး အဝဲကၠီတီနံ ပှၤတဲယၤလၢကၠီတီနံတဲဒၣ်ဒီးပှၤဆှၢယၤ ယကွၢ်ဃီဒီးတၢ်ခးဝ့ၤဝ့ၤန့ၣ် ယတမိၣ်သးကနၣ်ကလုၢ်ဘၣ်နီၤ မိၣ်သးကနၣ်အီၤ ယတကနၣ်ယဘၣ် ဒီး နာ်က့ယဖးဝဲဒၣ်လၢ အဝဲဒၣ် မျက်စိမှ မီဒီယာ သတင်းတခါန့ၣ် ယဖးကွၢ်ဝံၤလီၤ ယဆိကမိၣ်တၢ်ပှၤပျုၢ်ဒီး အဃိန့ၣ် ယကိးစးလီၤတၢ်ထံဃီလၢဃိၣ်သၢဖျၢၣ်န့ၣ် ဖုဧၢတဲယၤ ခဲအံၤဒုး ဃိၣ်သၢဖျၢၣ်ဒုး အဝဲ ဇာလံကျါအံၤ ဟးကိးနံၤကိးနၤလီၤတဲဝဲ ဟးဆီလီၤသးဟး ခူပူၤဝ့ၢ်ပူၤတကျိတဝၢ် ကိးမုၢ်နံၤကိးမုၢ်နၤလီၤအဃိန့ၣ် တလိၣ်ဝဲကၠီဒုဘၣ် တလိၣ်ဆိကမိၣ်ဘၣ် လၢ KNU ပၢဃာ်န့ၢ်ဒုး ဒီးယတဲဘၣ်ယတဲအီၤဆိကမိၣ်ဒီး ပှၤပၢဃာ်မ့ၢ်န့ၢ်ဒီးပသးခုက့ၤနၤ KNU ပၢဃာ်မ့ၢ်န့ၢ်ဘျီဒီး ပဆိကမိၣ်ပဝဲပှၤကညီဖိဒ်သိးသိးဒီး တဂၤပုၢ်တဂၤဝဲၢ်ဒီး ပကဃ့ကွၢ်ပတၢ်ခွဲးတၢ်ယာ်တခါယၤ ဒ်သိးဒီးပဖိပလံၤပသုးရ့ၣ်သုးဒ့သ့ၣ်တဖၣ်ကအီၣ်ဘၣ်အီဘၣ်ဒၣ်ဝဲ ဒီးတုၤလၢပှၤဟ့ၣ်န့ၢ်အတၢ်ကစီၣ်ဘျီဒီး မ့ၢ်ဝဲဆူလဲၣ် KNU ပၢန့ၢ်ဧါ KNU ဒီး ဟးဖံးသကိးဟးမၤသကိးလီၤဒီး အိၣ်တပူၤဃီ အီတပူၤဃီ လဲၤတပူၤဃီ သုးက့ လၢသုးက့နွံအီၤဒီး ကကန့ၣ်က့လီၤ လၢ မတၤဒုယိ လဝကယိ မတၤဒုယိလဲၣ် ဆက်ဆံရေးရုံး တၢ်ရၢန့ၣ် အဃိန့ၣ် ပှၤတရၢဟဲတဲယၤဒီးကၢ်လီၤခီလီၤဖုတဲဝဲ ဒီးသုးက့နွံဘဲးတစ့ ဂီၤအူလၢ်လၢ မြဝတီပူၤ လၢခီယဲၢ်ခါတီခးလဲၤလိၤဒီး ထံၣ်ယၤက့ၤတဘၣ်လီၤ တၢ်တခါအံၤဖုတဲဝဲ အဃိန့ၣ် အခဲအံၤန့ၣ် ကမျၢၢ်န့ၣ် ဒွးတၢ်တဘၣ်ဘၣ် လၢခးတဖုလၢ လၢထိကၠူဝဲဒၣ်ခးတဖုန့ၣ်ခးလီၤ လၢအမၤသကိးတၢ်တဖုန့ၣ်မၤလီၤ အဃိန့ၣ် တၢ်တခါအံၤဃီန့ၣ် အခးတၢ်တဖုဃီတုၤလၢလီၤဘှံးလီၤ တၢ်ပယီၤဘိၣ်မူတဂၤတဲဝဲ ပယီၤဘိၣ်မူတဂၤ တဲဝဲဒ်လဲၣ်န့ၣ် ပှၤဆှၢန့ၢ်အတၢ်ကစီၣ်တဲဝဲ ဒ်လိၤဒ်အလဂၤဝဲ ခနၣ်ကၢ်အံၤအကိးလီညါမးဝဲ ပှၤတဲအီၤ အဝဲကၠီဒုဒီး PDF ဒီး KNU မတၤ ဒီး ကလုာ်ဒူၣ်မတၤရၢအံၤန့ၣ် ဖီၣ်လီၤစုခးဒုးသကိးပ ဝဲကၠီဒုန့ၣ် သုဆိကမိၣ်ဒ်လဲၣ် အဘိၣ်မူတဂၤန့ၣ် အဘိၣ်မူန့ၣ်အိၣ်ဖဲ ရၤမတံ တၢ်တပ့ၢ်ပာ်န့ၣ်လီၤ. တဲဝဲဒ်လူၤဒ်ခနၣ်လၢညီမးဝဲ ဘာမှပူစရာမရှိဘူးနော်. အဃိန့ၣ် ပတၢ်အံၤန့ၣ် ယကတဲတဘျီဒီးနၤ, မ့တမ့ၢ်ဘၣ် ယတဲဒၣ်ပှၤထံၣ်ယၤတဘၣ်ဘၣ်. အဝဲဒၣ် ကွဲၤထူဝ့ဒီး Johnny န့ၣ် ပှၤခံဂၤန့ၣ် ပှၤဒိၣ်ကတၢၢ်လီၤခဲအံၤ. ပှၤရဲနမၤသကိးတၢ်ဒီးဒုၣ်ဒါလီၤတံၢ်လီၤဆဲးလီၤ ဖိသ့ၣ်လံၤသ့ၣ်, တဲညီသုဒူဒူ ရှဲရှဲ ပျီပျီလီၤယဲန့ၣ်ယၤ, အဃိန့ၣ်သုနၢ်ဟူလီၤဒီးခဲအံၤ လဲၤထံၣ်လိာ်သးဒီးပယီၤ နဒုးပယီၤဒီးနလဲၤထံၣ်လိာ်သးဒီးပယီၤလၢ ဝ့ၢ်တကူၣ်န့ၣ်ပံၤဒီးန့ၣ်ထီရီဒီး အဃိန့ၣ်အခီပညီအိၣ်ဝဲလဲၣ်နီၤ, အဝဲဒၣ်ဖဲ ယအဲၣ်ဒိးတဲသီထီၣ်က့ၤတၢ်တခါကဒီး ယတနီၣ်ဘၣ်လၢၤဘၣ်, ဖဲပဖု ဖုကဒိလဲၤထံၣ်လိာ်သးဒီး ဖုတၢ်မျၢ်ဘီ ပျၢ်လီၤလဲၤထံၣ်လိာ်သးဒီးပယီၤလၢ ဖးအၣ်န့ၣ်, ဘၣ်ဒီးဖဲ2011 နၤလီၤဂာ် မ့ၢ်11 ဂၤ 12 ဂၤတၢ်တပၣ်န့ၣ် ကဘၣ်မ့ၢ်2012, အဃိန့ၣ် လဲၤထံၣ်လိာ်သးဒီးပယီၤလၢဖးအၣ်န့ၣ် အခါဖဲန့ၣ် အဝဲကဲ စစ်ဦးစီးချုပ် ဒီး ကဲသရိာ်မဲခိၣ်ကျၢၢ်ဒီး အဝဲလဲၤထံၣ်လိာ်သးဒီးဖးအၣ်န့ၣ်ဒီး လီၤဂာ်န့ၣ် ဖုတၢ်မျၢ်ဘီန့ၣ်တဲအီၤ နလဲၤထံၣ်လိာ်သးဒီးဒုၣ်ဒါန့ၣ် နကဘၣ်ရဲၣ်ကျဲၤ ဝဲတခါ သနာ်က့န့ၣ် ပှၤမ့ၢ်မၢသုဆဲးစုမုၢ်ကျၢၢ်န့ၣ် သုတဘၣ်ဆဲးတဂ့ၤ ဒီးဖဲဝဲန့ၣ်ဒီး အဝဲလဲၤလီၤတုၤဝဲဒီးဖးအၣ်, လဲၤလီၤတုၤဖဲဖးအၣ်န့ၣ်ဒီး ဘၣ်ဃးလၢ ငြိမ်းချမ်းရေးဆွေးနွေးပွဲ န့ၣ် အဝဲတၢ်ထံၣ်လီၤတၢၣ်ပီၣ်အိၣ်သကိးလၢကရဲၣ်ကျဲၤဝဲဒၣ် ဝဲကဒုန့ၣ် တထံၣ်အီၤပှၤမၢ ဆဲးလီၤစုမုၢ်ကျၢၢ်လီၤ အဝဲဆဲးလီၤစုမုၢ်ကျၢၢ်လီၤ. ဆဲးလီၤစုမုၢ်ကျၢၢ်ဝဲဒီးပယီၤကိးထီၣ်ဝဲဖျိလၢန့ၣ်မံၤဒီး ဖဲဘၣ်န့ၣ်ဒီး ပှၤသူၣ်က့သးပှၢ်လီၢ်ခၢၣ်သးခိၣ်နၢ်ရၢဒီး ကနၣ်ဝဲဒီးသးတဂ့ၤက့ဘၣ်, ကနၣ်ဒီးတၢ်န့ၣ်သးတဂ့ၤက့ဘၣ် ဟးက့ၤထီၣ်ဘျီ ပှၤပာ်ပတုာ်ဝဲလီၢ်လၤ, မူဒါလီၢ်လၤတဘျီဃီ, အါဖဲဘၣ်န့ၣ် တၢ်ကရၢကရိလၢအီစထြ့လယါတဖု ကိးပသူထီၣ်ကိးပလီထီၣ် ပှၤမၤတၢ်ဝဲအံၤတဘၣ်ဘၣ် ကၢ်အံၤကၢ်ဘၣ်, ယဲယကနၣ်ကၠိကၢ်န့ၣ်လီၤ, တဲဃုာ်ဘၣ် ပှၤမၤတၢ်ဃီန့ၣ် အိၣ်ဒၣ်ပှၤတမၤကျဲဘၣ်တရၢက့ၤလီၤမး အဲၣ်ဒိးတဲန့ၣ် တယၢၤမံၤယၢၤသၣ်လီၤ. မ့ၢ်ယၢၤမံၤယၢၤသၣ်နာ်က့ တမ့ၢ်လၢ အသူသၣ်ကအိၣ်လၢၤက့ဘၣ်. အဃိန့ၣ်ဒီး တၢ်မၤလံၣ်မၤလီတရၢန့ၣ်ဒီး တုၤက့ၤဖဲဘၣ်န့ၣ်ဒီး တၢ်ဃူတၢ်ဖိးန့ၣ် အဝဲသ့ၣ်ဂီၢ်တၢ်ကမၤတၢ်ကဲကဲလီၤ. တၢ်လၢပှၤအၢဖိန့ၣ် ကမၤတၢ်န့ၣ် တဲတၢ်နၤမုာ်မုာ်လီၤ. အါမၤကဲမၤကဲန့ၣ် သနာ်က့န့ၣ် နဃၣ်နခိၣ်ထံၣ်ဂီၢ် အဝဲဒၣ်အမဲာ်လဲလီၤ. ပှၤရၢအံၤကမၤသုလၢအချုးလီၤ. အတၢ်ပာ်သးအိၣ်လီၤ. အဃိန့ၣ်ဖဲဘၣ်န့ၣ်ဘျီန့ၣ်ဒီး ခီဖျိလၢကမျၢၢ်န့ၣ် ကိးတသရံးကိးတသရီ အါတလၢဘျီန့ၣ်ဒီး ပှၤက့ၤတူၢ်လိာ်ကဒါက့ၤ ပှၤက့ၤတူၢ်လိာ်ကဒါက့ၤတၢ်ဂ့ၢ်ဝဲန့ၣ်န့ၣ် ပှၤက့ၤဖီၣ်ကဒါက့ၤဒီးအလီၢ်ဒီး က့ၤဖီၣ်က့ၤအလီၢ်ဘျီ တုၤလၢ Congress 15 ဝီတဝီလီၤဂာ် Congress 15 ဝီတဝီ တၢ်ဃုထၢဘၣ်ကဘၣ်လီၤန့ၣ် အဝဲသ့ၣ်ကတဲာ်ကတီၤဘၣ်ဂၤ ဒီး နုာ်လီၤတၢ်ဃုထၢ ဖဲဘၣ်န့ၣ်န့ၣ် မဲလ့ၤမဲခိဒီးပတတဲလၢၤဘၣ်. မဲန့ၣ် ပှၤလံၣ်အီၤထဲလဲၣ် ပှၤဟုၣ်အီၤထဲလဲၣ် ပှၤဘျၣ်အီၤထဲလဲၣ်ဒုး နတသ့ၣ်ညါယံာ်တၢၢ်ဘၣ်. အန့ၣ် ဝဲတဂၤန့ၣ်ဒွဲၣ်က့ၤမဲ အဝဲ သရၣ်ဒိၣ် Robert ထွံ သရၣ်ဒိၣ် Robert ထွံဒွဲၣ်က့ၤမဲ ပှၤတဂၤန့ၣ်ဒီး ဘၣ်တၢ်ကိးအမံၤလၢသရၣ်ဒိၣ်လီၤ. ဘၣ်ဆၣ်သနာ်က့န့ၣ် ဟုၣ်တၢ်ဘျၣ်တၢ်တုၤလၢဒွဲၣ်က့ၤမဲဝဲန့ၣ် ယဆိကမိၣ်ပှၤန့ၣ်ဃီဒုး မ့ၢ်တုၤလီၤလၢရၤပူၤခဲကိာ်ဒုး တၢ်ကဘၢၣ်အခိၣ်သၣ်ဃံဖးနး တမ့ၢ်တၢ်ကဘၢၣ်အီၤကလီကလီ ဝဲန့ၣ်တမ့ၢ်ယတဲဒဲးဘးယကီၢ် အဃိန့ၣ် ယအဲၣ်ဒိးတဲ သုအသီတဘျီကဒီး တဲသီထီၣ်က့ၤမးနီၤ. ဒီးတၢ်လၢအလဲၤပူၤကွံာ်ဒုးလဲၤပူၤကွံာ်လံ ဘၣ်ဆၣ်သနာ်က့န့ၣ် ကွ့စဲးန့ၣ် ဟဲက့ၤဘျးသးဒီး မုၢ်မဆါတနံၤညါအဃိန့ၣ် အဲၣ်ဒိးတဲသီထီၣ်န့ၢ်က့ၤသု. အဃိန့ၣ် ပဖုန့ၣ်လဲၤတၢ်လီၤ. လဲၤတၢ်ဘျီန့ၣ် တုၤလၢအဝဲန့ၢ်တၢ်စိတၢ်ကမီၤလံဘျီန့ၣ် တုၤလၢ2015 မၤ ပနၢ်မးပျ့ၣ်ခါယၣ်စဲမၤလီၤတံၢ်ဝဲလီၤ. ထိလီၤဝဲလီၤ. တဘီဘ့ၣ်တဘိန့ၣ် တၢ်ဝဲအံၤထိလီၤ တၢ်ဝဲအံၤထိလီၤ တၢ်ဝဲထိလီၤ တၢ်ဝဲထိလီၤ. အဃိန့ၣ် ယကဘၣ်တဲတၢ်အံၤ အနီၢ်ကီၢ်ယတဲတၢ်ယသးတဂ့ၤဘၣ်. နာ်က့န့ၣ် ယကဘၣ်တဲလၢတၢ်သးဂ့ၤအဖီခိၣ်လီၤ. ဘၣ်မတၤလဲၣ် ယကစၢ်တအဲၣ်ဆိၣ်တၢ်ဘၣ်. မ့မ့ၢ်ပှၤဟီၣ်ခိၣ်ဖိဒုးတြီယၤတန့ၢ်ဘၣ်. တုၤကလၢယကစၢ်တဲဝဲဒၣ်လၢ ပှၤတဂၤဒၣ်လဲာ် နတဘၣ်ဆိၣ်အီၤဘၣ်. တဂီၤညါယဆိၣ်တၢ်ချၢထံၣ်ဒံးအဃိန့ၣ် မၤက့ၤတဘၣ်ဒီး သးဒိၣ်ထီၣ်လီၤဆိၣ်တပျီၤတၢ်ချၢထံၣ် အဃိန့ၣ် ကဘၣ်ထဲက့ၤဖးနးဒံး. တၢ်ယဲယနုာ်လီၤသုးခါ ယန့ၢ်ယသရၣ်ဂီၤ ယန့ၢ်လၢန့ၣ်နီၤ, ဖုသၣ်ဆီဖိခွါ မီၢ်သိး မီၢ်သိး သုးခိၣ်မီၢ်သိး, အခါမ့ၢ်န့ၣ် တကဲသုးခိၣ်ဒံးဘၣ်, ကဲသရၣ်ခံပျ့, ယနုာ်လီၤသုး ယဘၣ်ကဲနီၤ bodyguard မ့ၢ်နီၤ, မုၢ်အီၣ်တၢ်ဒီးဆူၣ်မးပှၤတဂၤန့ၣ်, မၢနစံၣ်ယီၤဘံၣ်ယီၤယီၤမတၤ ပှၢ် နကဲပှၤပျဲၢ်မၢနးယ့ၢ်နီၤ, ယဲၢ်ဃုမၤသး ယကဲပှၤခိၣ် ယတမၢနးအီၣ်ဖိဒံဖိသၣ်ယါနီတဘျီဘၣ်နီၤ, အဝဲန့ၣ်ယအုၣ်သးဒူဒူလီၤ, ယအီၣ်ဒ်သိးယဖိယလံၤအီၣ်လီၤ ယတမၢယဖိယလံၤ ယီၢ်ယၤ ဘံၣ်ယၤနီတဘျီဘၣ်. တၢ်ပှၤယီၢ်ယၤ ပှၤဘံၣ်ယၤ တမုာ်ဘၣ်ယၤဒိၣ်ဒိၣ်, အဃိန့ၣ် အဃိန့ၣ် ခဲအံၤန့ၣ် ယကတဲတၢ်လၢတၢ်သူၣ်ဂ့ၤသးဝါလီၤ. ယသးတဂ့ၤဝဲန့ၣ် ယကပာ်ဂ့ၤသး သပှၢ်ကတၢၢ်လီၤ. အဃိန့ၣ် တၢ်ဂ့ၢ်နီၢ်ဆဲၣ်တွဲဝဲအံၤ ဟဲကဲထီၣ်သး လဲၤဝဲတဆီတဆီတဆီ 2015, တုၤလၢ2023အံၤန့ၣ် ကွ့စဲးန့ၣ် ဘူၣ်တၢ်ရုၢ်ရုၢ်လီၤ. တထူၣ်ဖျဲးဘၣ်. အဃိန့ၣ် တထူၣ်ဖျဲးဘၣ်ဒီး ပဘၣ်တဲဟူဘၣ်လိာ်သး ကွ့ၢ်ကွ့ၢ်မး ယအဲၣ်ဒိးတဲဒ်န့ၣ်လီၤ. ပတတဲဟူဘၣ်ဒုးတသ့ဘၣ်. အဃိန့ၣ် ဖိသ့ၣ်လံၤသ့ၣ်လၢတၢ်လီၢ်ခံသ့ၣ်တဖၣ် ဒိၣ်ထီၣ်စၢၤသွဲၣ်သီသ့ၣ်တဖၣ် မၤလိန့ၢ်တၢ်လၢအဂ့ၤ, ဃုထံၣ်ကျဲလၢအဂ့ၤ, သုပတဆိကမိၣ်လၢအါပခိၣ်ပနၢ်အံၤဒုး ခိၣ်နၢ်ဘၣ်ခိၣ်နၢ်လီၤ. ကသိး အဝဲဒၣ်လ့မုၢ်တဲဝဲန့ၣ် ပှၤလၢအကမၤန့ၢ်က့ၤထံမၤန့ၢ်က့ၤကီၢ်န့ၣ် မ့ၢ်ဒၣ်ပ KNU လီၤ. မ့ၢ် ပှၤလၢအကမၤန့ၢ်က့ၤထံမၤန့ၢ်က့ၤကီၢ်လၢမ့ၢ်ဒၣ် KNU န့ၣ် လီၤတံၢ်တခါလၢ ပှၤတခါအံၤန့ၣ် ကမၤန့ၢ်က့ၤထံမၤန့ၢ်က့ၤကီၢ်န့ၣ် အကလဲၤလၢကျဲမနုၤတဘိလဲၣ်လၢကမၤန့ၢ်က့ၤထံကီၢ်န့ၣ် ယအဲၣ်ဒိးသံကွၢ် ကဂဲၤန့ၢ်ဝဲလၢစိၤဘွဲခိၣ်ဧါ, မ့တမ့ၢ်ဒီးကဒုးန့ၢ်ဝဲဧါ, မ့တမ့ၢ်ပှၤကပာ်လီၤက့ၤတၢ်စုကဝဲၤဒီးကမၤန့ၢ်က့ၤအကီၢ်ဧါ. အခဲအံၤန့ၣ် ဖျါဝဲရှဲရှဲဖိတခါလၢအဝဲသ့ၣ်န့ၣ် တူၢ်ရှူသး တူၢ်ဃၣ်သး ဒီးမၤသကိးတၢ်ဒီးဒုၣ်ဒါမးအိၣ်မူဝဲသ့လီၤန့ၣ် အဝဲန့ၣ် ကွၢ်မ့ၢ်ထံစၢၤသွဲၣ်သီသ့ၣ်တဖၣ်နီၤ ပှၤမၤတၢ်ခဲအံၤ ပှၤသ့ၣ်တဖၣ်အံၤမၤသကိးတၢ်ဒီးဒုၣ်ဒါမးအိၣ်မူဝဲသ့လီၤန့ၣ် အဃိန့ၣ် ဘၣ်ယိၣ်ဝဲထဲအ company မတၤဝဲကဒုးကပျိာ်လီၤ. တၢ်ဂ့ၢ်လၢအပြုၢ်ထီၣ်ကဲတဆီတဆီတဆီဆီ နကွၢ်လၢ ဝဲကဒုးန့ၣ်နီၤ ရွှေကုက္ကိုအ director ဒိၣ်ကတၢၢ်တဂၤလၢ အထဲဂၤဝဲဒၣ် ရွှေကုက္ကိုန့ၣ် လၢစင်္ကာပူန့ၣ် ယတကွဲးနီၣ်ဘၣ်နီၤ လၢပူၤဝ့ၤမဟါဂီၤတလါလံလီၤဂာ် ပှၤဖီၣ်ပှၤကညီလၢစင်္ကာပူန့ၣ် အဂၤ 10 န့ၣ် ပာ်ဃုာ်ဒီး ရွှေကုက္ကို အ director အဒိၣ်ကတၢၢ်တဂၤန့ၣ် ထံဧါ အဃိန့ၣ် ယတဲလံ ခဲအံၤန့ၣ် ပှၤလၢအဟုသးအိၣ်က့ၤတအါလၢၤဘၣ်န့ၣ် အိၣ်ဝဲဒၣ်မီၤဆ့ၣ်သူးဒီးမ့ၢ်အီၤလဲၣ်ခံဂၤ ဟုသးတအါလၢၤဘၣ်. လၢအဝဲသ့ၣ်ဂီၢ်ဒုးဟုသးစှၤဒံးဒိၣ်မး အဃိန့ၣ် အခဲအံၤန့ၣ် နအ့ရှါကျဲမုၢ်န့ၣ် မီၤဆ့ၣ်သူးဆီလီၤပှၤကတၢၢ်ကတၢၢ်, ပှၤလဲၤခးသံတၢ်တနံၤ တဂၤခံဂၤ, ခးတဘျီတဂၤခံဂၤ, သံမနုၤဂၤလဲၣ် သံပှၤကညီဖိလီၤ. မီၤဆ့ၣ်သူးအီၤဒီတဒၢက့ၤဝဲ ဘၣ်ယိၣ်ဝဲဒၣ်ပှၤမ့ၢ်နုာ်လီၤ ဃုသ့ၣ်ညါထံဂုၤကီၢ်ဂၤ သ့ၣ်တဖၣ်န့ၣ်မ့ၢ်နုာ်လီၤဃုသ့ၣ်ညါန့ၣ် ပှၤခံကတလဲထီၣ် အဃိန့ၣ် နဖါတံၢ် Johnny နမီၤဆ့ၣ်သူးန့ၣ် တၢ်ကိၢ်ထီၣ်ပှဲၤတုၤခဲအံၤ သုသ့ၣ်ညါ ပှၤတကျါန့ၣ် နာ်က့ပှၤတကျါန့ၣ် တၢ်ညါအိၣ်ထီၣ်လံကဲသံဘၣ်လံမး ခီပညီန့ၣ် တဲလၢအဂ့ၤဘၣ်လၢအဂ့ၤန့ၣ် သံ ဆၢကတီၢ်ဘၣ်လံ. တမ့ၢ်လၢမၤတၢ်လၢကစၢ်ပှၤကလုာ်အဂီၢ်ကၠီကၠီ, မၤတၢ်လၢဒုၣ်ဒါအဂီၢ်ဒီး အဃိန့ၣ် တဆီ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 န့ၣ် နကွၢ်ဖျါလီၤမ့ၢ်နီၤ. အဃိန့ၣ် အဝဲဒၣ် နီၣ်ဂံၢ်သၢထံၣ်ထံၣ်လၢ ပကဘၣ်တဲသကိးနီၤ. နီၣ်ဂံၢ်လွံၢ်ထံၣ်ထံၣ်မး, နီၣ်ဂံၢ်လွံၢ်ထံၣ်ထံၣ်လၢ ပကဘၣ်တဲသကိးလၢန့ၣ် လၢ1994 တၢ်တခါယတဲတဘျီခံဘျီလံနီၤ, လၢသီခါမီၣ်ငဲၤလဲၤထီၣ်အိၣ် အဝဲဒၣ်လၢ မါတလ့ ဟဲက့ၤလီၤလၢသူမှဲထၣ် ဒီးတၢ်ကဲထီၣ်သး အဃိန့ၣ် ဒုၣ်ဒါန့ၣ်သူအီၣ်ပှၤကညီဖိအံၤန့ၣ် မ့ၢ်ပကဒိးသူလီၤပသးထီဃာ်လီၤန့ၣ်, အဃိန့ၣ် တဟါညါအံၤန့ၣ် ယထုးထီၣ်ဝဲဒၣ် ခေါင်းစဉ်လၢ တၢ်သံကွၢ်လၢ ဖဲဒုၣ်ဒါသူအီၣ်ပှၤတကတီၢ်ဒီးတကတီၢ်န့ၣ်မ့ၢ် ပကဒိးသူလီၤသးကိးကတီၢ်ဒဲးလီၤဧါန့ၣ် အဃိန့ၣ် ယအဲၣ်ဒိးတဲတၢ်ဝဲန့ၣ်လီၤမ့ၢ်နီၤ. အဃိန့ၣ်အံၤ ခ့ညိၣ် တဲသုတဘျီကဒီး ခ့ညိၣ်ထုးထီၣ်လၢရဲၣ်ကျဲၤဝဲဒၣ်ထံဂီၤလၢကတီၢ်သဲၣ်ဖးဝဲလၢ ဘာသာရေး စစ်ပွဲန့ၣ် ထုးထီၣ်သူဝဲအဆိကတၢၢ် ပှၤခရံာ်ဖိတၢ်ဘူၣ်တၢ်ဘါခိၣ်နၢ် သ့ၣ်တဖၣ် အါဒံအါဂၤ နာ်က့လၢအမ့ၢ်ဒိၣ်ကတၢၢ်န့ၣ် သူဝဲပဒိၣ်အီစၢ်, သူဝဲပဒိၣ်အီစၢ်ဒ်သိးဒီး အသူဝဲဒၣ်မါည့မီၤခဲကနံၣ် သူဝဲပဒိၣ်အီစၢ် တၢ်ကတိၤတရၢန့ၣ် ယသကိးတဂၤမ့ၢ်တသံသဒၣ်ယၤဘၣ် ယတဲတဘူၣ်ဘၣ်. ခီဖျိလၢ ယသကိးတဂၤသံကွံာ်လံအဃိ ယတၢ်ခွဲးတၢ်ယာ်အိၣ်လၢယကဘၣ်တဲလီၤ. လၢအဝဲအိၣ်ခါနတဲဘူၣ်ဝဲလဲၣ်. ဒီးသရၣ်မုၣ်လွံၢ်နၤရၢန့ၣ်ဒီး တမ့ၢ်လၢပှၤလၢအဘီၣ်ပှၢ်, ဘီၣ်ပှၢ်ဒုးဘီၣ်ပှၢ်မး, တၢ်မ့ၢ်အိၣ်မူဒုးခဲကအိၣ်လၢ70 ဘျဲၣ်မး. အဃိန့ၣ်ဒီး အဝဲသံဘျီဒီး ယတၢ်ခွဲးတၢ်ယာ်အိၣ်လီၤမး လၢယကဘၣ်ထုးဖျါထီၣ်က့ၤတၢ်ဂ့ၢ်သ့ၣ်တဖၣ်အံၤ, တၢ်ယတဲလၢညါတဘျီန့ၣ်မး တၢ်ခါအံၤ, အဃိန့ၣ် အီစၢ်န့ၣ် ဒုၣ်ဒါသူအီၤန့ၣ် ပှၤရၢ်စနံၤသ့ဒီး ပှၤစနံၤသ့တြၣ်ဒီး စနံၤသ့တြၣ်ယီၤယီၤဘါယီၤယီၤ ဒုၣ်ဒါန့ၣ်သူဝဲဖဲဘၣ်န့ၣ် ထံဂီၤဟဲထီၣ်လီၤ, ဒီးခံမံၤတမံၤန့ၣ် ကဲဝဲဒၣ် ဖုဘိမၠးအမါ အတံၤသကိးက့ၤ အတြၣ်က့ၤ တၢ်ဘူၣ်တၢ်ဘါခိၣ်နၢ်ဒီး ပှၤဟဲထီၣ်ဘျီဒီး ပှၤဟ့ၣ်လီၢ်ဟ့ၣ်လၤဝဲ ဒီးနုာ်လီၤမၤဝဲဒၣ်လၢ ဖုဘိမၠးအစုတီၤဖီလာ်ဒီး တကၠိဖိတထီၣ်ဘၣ်ဝဲလၢ ဘၣ်နၤယ့မူန့ၣ်နီၤ လီၢ်ခၢၣ်သးဘၣ်နၤယ့မူဘျီ ဘၣ်ဃးလၢကျိၣ်စ့ ဝဲကဒုးရၢတက့ၢ်ဖိဝဲဖဲအိၣ်ခဲလၢာ်န့ၣ်နီၤ သ့ၣ်ပှၢ်ဝဲကျိ စံာ်ပှဲၤသူၣ်ဖှးဝဲကျိ ဆၢၣ်ထးဝဲကျိ တၢ်ရၢန့ၣ်က့ၤဖိဝဲဖဲန့ၣ် ဘၣ်ဃးလၢဝဲကျိ သ့ၣ်တဖၣ်န့ၣ် အဃိန့ၣ် ဘၣ်ဃးလၢကျိၣ်စ့ဝဲကျိတက့ၢ်ဖိဝဲဖဲဘၣ်အိၣ်န့ၣ်ဒီး အဃိန့ၣ်ယတဲတဘျီလံ က့ၤလီၤဝဲဒၣ်န့ၣ် ကၠီၤဝဲဒၣ်ကံ အကကွဲၢ်သၢကယၤ သၢကကွဲၢ်ဒုးတမ့ၢ်ဘၣ်ယၤ အကကွဲၢ်သၢကယၤ ကဘၣ်မ့ၢ်ဝဲ အဃိန့ၣ်ဒီး ထူန့ၣ်ကံၣ်ကးခံဆံ ဒီး က့ၤလီၤဝံၤလီၢ်ခံန့ၣ် ယိၤကၠီၣ်တဲၣ်ပဒိၣ်န့ၣ် ဆှၢလီၤန့ၢ်အီၤမၤလိကါအခိၣ်ခံဆံ အခဲအံၤ ယဃုလ့ၢ်လၤက့ၤ ဟဲထၢၣ်သၣ်မွ့ ဟဲထၢၣ်သၣ်မွ့ဝဲလဲၣ် ပဒိၣ်အီၤဆါ မၤလၢဂုၤလၢဂၤတဘၣ်ဒီး ပဒိၣ်အီၤဆါဘၣ်အီမူၤက့ၤသးလၢသံး ဘၣ်ပာ်မုာ်က့ၤသးလၢသံးဒၣ်လီၤ. ပှၤတဲယၤမ့ၢ်တမ့ၢ်ယတသ့ၣ်ညါဘၣ်. မူကိးမုၢ်နံၤဒဲး မ့ၢ်သံလံအအိၣ်ဒံးဧါဒုးသ့ၣ်ညါဘၣ် တၢ်န့ၣ်တတဲကရီဘၣ်မး ခဲအံၤန့ၣ်က့ၤယတဲထီၣ်က့ၤတၢ်ဝဲန့ၣ် အဃိန့ၣ် ပကကွၢ်က့ၤတၢ် ပကဆိကမိၣ်ထံတၢ် ပှၤလၢအိၣ်လၢတၢ်ပၢဆှၢ အစုတီၤဖီလာ်သ့ၣ်တဖၣ်ခဲလၢာ် KTLA, KNLA, KNDO ပှၤသ့ၣ်တဖၣ်အံၤ ကွၢ်ထံက့ၤတၢ်တၢ်ရၢန့ၣ် တၢ်လၢအလဲၤမူၤလဲၤကမူၤလဲၤကမၣ်သးတရၢန့ၣ် ကဲထီၣ်ဝဲဒၣ်သုးမုၢ်သံၣ်ဘိ သုးဖိသံၣ်ဖိဒီးတၢ်ကီတၢ်ခဲထဲလဲၣ်န့ၣ်, အဃိန့ၣ် စၢၤသွဲၣ်သီသ့ၣ်တဖၣ်န့ၣ် ပကသံပျီၢ်သး ဝံၤန့ၣ် တွံၢ်ဝဲဒၣ်နီၤ, ဖဲဘၣ်န့ၣ်န့ၣ် တလီၤပှီၤဒံးဘၣ်န့ၣ် တွံၢ်ဝဲဒၣ်ဟးက့ၤဝဲဒၣ်လၢ 94, တချုး 94 တၢ်ဆၢကတီၢ်န့ၣ် ပဖုသီခါမီၢ်ငဲၤန့ၣ် အဝဲ ဒုးနုာ်နီၤဆိဝဲဒၣ်လၢသုးက့ဃုအီၤ, မၤဝဲတန့ၢ်ဘၣ်. ဖဲ 91, 91 န့ၣ်နုာ်လီၤလံ, နုာ်လီၤဟူးဂဲၤဝဲဒၣ်လၢဝဲကၠီဒုန့ၣ်, ဖဲဘၣ်န့ၣ် ဖိသၣ်တရၢန့ၣ် ကဆံကစွဲထီၣ်လံ, မ့ၢ်တဲဆါလိာ်သးလၢ ပှၤယူၤထံ အီၣ်မ့ၤမံ တဘျဲဘၣ်မံခ့, အဝဲတဂၤဃီ ပှၤထီၣ်သံၣ် မ့ၢ်စှၤလံဒီး လဲၤတီၣ်ထီၣ်ဖယါစ့ဒီးမ့ၢ် တၢ်မ့ၢ်ခိၣ်ထံခိၣ်န့ၣ် အဝဲသ့ၣ်ပှၤသုးဖိထီၣ်န့ၣ် တီၣ်ထီၣ်မ့ၢ်ခိၣ်ထံခိၣ်မးနီၤ, တၢ်စူၢ်တၢ်နာ် တၢ်ကဆံကစွဲန့ၣ် အိၣ်ထီၣ်လံဖဲဘၣ်န့ၣ်, အိၣ်ထီၣ်အိၣ်ထီၣ်န့ၣ် ယဖါတံၢ်န့ၣ် ဟဲက့ၤတဲယၤလီၤ. ဘၣ်ဆၣ်န့ၣ်ယဲ ယတပာ်တလးယဲဘၣ်. ဒီး ပမ့ၢ်တဲန့ၣ်ထီတလၢ, တုၤလၢတၢ်ဝဲန့ၣ် တုၤလၢခီလီၤက့ၤ လၢသုးက့နွံ တၢ်န့ၣ်ယတဲဒၣ်န့ၣ် ကၠိခိၣ်ဝဲ, 94, 97, တၢ်န့ၣ်လၢစံၣ်လ့လိန့ၣ်နီၤ 88 န့ၣ်, ယတဲနၤန့ၣ် လၢတချုးစံၣ်လ့လိဒံးဘၣ်, တၢ်ကဲထီၣ်သးလၢ တၢ်ကဆံကစွဲလၢဒုၣ်ဒါကတီၢ်သဲၣ်ဖးတၢ်န့ၣ်, လၢ 1982, 83 တၢ်တပာ်န့ၣ်လံ. တုၤလၢဝဲကၠီဒုမး ဝဲနုာ်လီၤကဒါက့ၤ, တုၤလၢစံၣ်လ့လိဘျီ တုၤလၢနုာ်လီၤဘျီ ဒုၣ်ဒါန့ၣ်ဆှၢထီၣ်ပှၤဖဲဘၣ်န့ၣ်, ဆီတရံးလီၤဝဲ ဆှၢလီၤဝဲဆူ မၤနၢၤပျီကလီ, ဒုၣ်ဒါန့ၣ် တၢ်ရဲၣ်တၢ်ကျဲၤအီၣ်မံၤဘျီဃီဖဲန့ၣ်လီၤ. အဃိန့ၣ် တၢ်လၢပယီၤဖိရဲတဲတၢ်သ့မး, ပှၤရဲၣ်အါထံထီၣ်နၤထံဂီၤ, ဟဲထီၣ်လၢဝ့ၢ်ပူၤန့ၣ် အဖိအံၤ, ကျွန်တော်က အထဲထဲမှာ အလုပ်လုပ်တာ ဘာညာကွီကွ အမျိုးမျိုးလီၤမး တဲဝဲ, မ့ၢ်သးရာထူး မ့ၢ်မတၤလဲၣ် သးမၤတၢ်မနုၤလဲၣ်, အဝဲလိၣ်သံကွၢ်ဘၣ် အဝဲမ့ၢ်ဆဲးလိာ်သးတဲလိာ်သး, ယတၢ်တဝၣ်ယနၢ်ဟူဒ်ဒ်ဘၣ်တၢ်န့ၣ်နီၤ တၢ်လၢယၤန့ၣ် ဝဲပှၤကစၢၢ်ခိၣ်ဖိယၤအံၤ ပှၤတဲတၢ်တဝၤယၤန့ၣ်, ကနၣ်ပှၤအိၣ်ဃံလီၤပှၤသးယၤန့ၣ်, ကွၢ်ဂီၤပှၤမုာ်, ကွၢ်ထီၣ်ကွၢ်လီၤပှၤမုာ်တထံၣ်တခံထံၣ်လဲၣ်, ထံၣ်ခံထံၣ်လီၤပှၤတဲမုာ်တဲတဲတမုာ်ဆိ, တဝၣ်လၢနၢ်ကုပူၤဘၣ်, ဝၣ်လီၤနာ်က့ဖျိထီၣ်အံၤ ဆိဝၣ်လီၤလီၢ်မၢ်လီၤမး, ကလံၤကၠီၤလီၢ်မၢ်လီၤ တနီၣ်န့ၢ်ဘၣ်. အဃိန့ၣ် တုၤလၢဒုၣ်ဒါန့ၣ်သြီလီၤပှၤန့ၢ်လံဘျီန့ၣ် တုၤလၢမၤဝဲတုၤလၢ ဝဲကၠီၤဒုန့ၣ် အဗျူဟာမှူးလၢ အခီပညီန့ၣ် တၢ်ဂ့ၢ်ဝဲအံၤန့ၣ် လၢမုၢ်ကီၢ်ခီၣ်ထံးန့ၣ် အဘျးစဲဒၣ်ဒီး အဝဲသီခါမီၢ်ငဲၤန့ၣ် ဖဲကြၢးလီၤ. ပှၤဘျးစဲသးဒိၣ်လၢပယီၤဗျူဟာမှူး ကိးဝဲဒၣ်အံသံးတဂၤန့ၣ် ပှၤမၤသံဝဲအံသံးတဂၤန့ၣ် တၢ်ပြုထီၣ်လီထီၣ်န့ၣ် အိၣ်ဖဲဘၣ်န့ၣ် ပှၤခရံာ်ဖိန့ၣ် မၤသံဝဲဒၣ် ပအံသံး ပတၢ်ဘူၣ်တၢ်ဘါအခိၣ်အနၢ် ဖဲဘၣ်န့ၣ် ပြုထီၣ်တဘျီဃီလီၤ. အဃိန့ၣ် လၢခံက့ၤန့ၣ် ဖုသီခါမီၢ်ငဲၤန့ၣ်တဲဒံး လူၤက့ၤသုခိၣ်သုနၢ် လူၤခိၣ်ယါပာ်နၤ ခိၣ်ကျိဒိပြးယိာ်န့ၣ် ပှၤမ့ၢ်လူၤက့ၤခိၣ်နၢ်ဒီး လူၤက့ၤသုခိၣ်သုနၢ် ပှၤတဲလၢ အဝဲကၠီၤဒုပာ်လံာ်ကျိာ်ဒီးလၢ ဝဲကၠီၤဒုဒီး ပှၤတဲလၢတၢ်ကူၣ်သ့ဒီး နလူၤခိၣ်ယလူၤခိၣ် နလူၤက့ၤအဃိန့ၣ် လူၤခိၣ်သၣ်ဂံၢ်ဂံၢ်ယါ ကဟဲက့ၤလူၤက့ၤခိၣ်နၢ်တမ့ၢ်ဘၣ်. အနီၢ်ကီၢ်န့ၣ် လူၤက့ၤလၢခိၣ်သၣ်ဃံဂီၢ် အဃိန့ၣ်ဒီး မ့ၢ်တဲလၢတၢ်ကတိၤလၢာ်န့ၣ် သီခါန့ၣ်ဒီးမၤတဘၣ်ဘၣ်ဒီး သီခါဘၣ် ဟံးထီၣ်ဖီၣ်ထီၣ်ဝဲတုၤလၢအသံတစုန့ၣ် ခီပညီန့ၣ် ယအဲၣ်ဒိးတဲယၤန့ၣ်မး ဖဲကၠါပီၤန့ၣ်ဒီး ဒ်သိးပှၤကညီဖိကထံၣ်ကမၣ်လိာ်သးန့ၣ် မ့ၢ်အီၤလဲၤပၢဝဲယါလဲၣ်, မ့ၢ်အီၤလဲၤဝဲလဲၣ် ခ့ညိၣ်ပၢဝဲယါလဲၣ်. အဃိန့ၣ် ခ့ညိၣ်ပျၢ်လီၤဝဲအပှၤန့ၣ် ပိာ်လီၤခံဒီး DKB န့ၣ် ဒွဲၣ်ဝဲတြီၤတပျိၤပျိၤန့ၣ် မၤဘၣ်သုးက့ဃုပူၤန့ၣ် ဖဲ 1900 46 န့ၣ်, 46 န့ၣ် နုာ်လီၤဒွဲၣ်တြီၤဖဲပသဝီန့ၣ်, လၢ 2001 2002 န့ၣ် နုာ်လီၤဒွဲၣ်ဒီးတြီၤလၢဃီဃဲၤ လၢထံတဘျုး, အဃိန့ၣ် အဝဲသ့ၣ်မၤဝဲဒ်သိးဒီး ဗုဒ္ဓဘာသာဒီးပှၤခရံာ်ဖိန့ၣ် ကအံၣ်လိာ်သး, အဝဲသ့ၣ်ကိးတၢ်အံၤန့ၣ်နီၤ, အဃိန့ၣ် ပဝဲပှၤကညီဖိအဒွးတဘၣ်ဘၣ်. ဒုၣ်ဒါမၤတၢ်ယါန့ၣ် ဒွးတဘၣ်အီၤဘျီ ဟ့ၣ်ဒီး ဝဲကၠီဒီးပှၤတဒူၣ်ဒီး ဆူၣ်ဆူၣ်ကိးကိးဒီး လၢပဝဲနာ်က့ဒီး ပဆှီၤသံယၤနၤ ဘၣ်ဒီသဒၢနသးယံၤ, ဒီသဒၢဘျီက့ၤကဲထီၣ်ဝဲသး လၢဘၣ်သးယံၤ ကဒဲကဒဲန့ၣ်, က့ၤကဲထီၣ်က့ၤသးလၢဘၣ်သးယံၤဘျီ နမၤဘၣ်အီၤလဲၣ်. အဃိန့ၣ် တၢ်အ့ၣ်လိာ်ကျါလီၤန့ၣ် တကတၢၢ်နီတဘျီဒီး အနီၢ်ကီၢ်န့ၣ် တမ့ၢ် ပှၤကညီဖိတၢ်ကမၣ်ဘၣ် တၢ်ရၢန့ၣ်, အဃိန့ၣ် တၢ်ဂ့ၢ်ဝဲန့ၣ်ကဲထီၣ်န့ၣ် ယအဲၣ်ဒိးတဲက့ၤသု ပဒိၣ်မၤရှးတဲဝဲဒ်လဲၣ်, DKBA နဲ့ KNU ပြဿနာက ငါတို့ကရင်အချင်းချင်းပြဿနာမဟုတ်ဘူး. ဘၣ်ပယီၤခိၣ်သၣ်ဃံလၢန့ၣ် ခိၣ်တဆ့ဖးထံဂီၤလဲၣ်. အဃိန့ၣ် ကူၣ်သံ ပဒိၣ်မၤရှး direct လီၤသုထံၣ်ဧါ. ကူၣ်သံဒီးပဒိၣ်မၤရှးန့ၣ် ပျၢ်ထီၣ်ပှၤ တပျၢ်ထီၣ်ပှၤဘၣ်. ပျၢ်ထီၣ်ဝဲဒၣ်ပှၤကညီဖိလီၤ. အဃိန့ၣ် ပျၢ်ထီၣ်ဝဲဒၣ်လူၤမၢ်မီဆ့ၣ်သူလီၤမ့ၢ်နီၤ. အဃိန့ၣ် ဆ့ၣ်သူဧၢ, ဖုအဲၣ်ဒိးတဲနၤယဲလီၤ နဟုသးအိၣ်ထီၣ်က့ၤတကီလီၤ. နဟုသးတကီမ့ၢ်လၢာ်ဒုး 2023 နခီမ့ၢ်ဂၤဒုး 2024 ဒုး နိဝဲန့ၣ် ဘၣ်တၢ်တိာ်ဆဲးဆ့ခး နခိၣ်ဂီၤလံ. အဝဲန့ၣ် နဘၣ်သ့ၣ်ညါလီၤနသး, နၤဒီးနသရၣ်မ့ၢ်အီၤလဲၤခံဂၤန့ၣ်, နာ်က့နသရၣ်မ့ၢ်အီၤလဲၤဒုး မ့ၢ်တဲတၢ်ကတိၤလၢအခဲတၢ်ကိၢ်အါန့ၢ်နၤတစဲး အတၢ်န့ၣ်လၢအပှၤစံၣ်ဖျိးတရၢန့ၣ် အခိၣ်အနၢ်ဖးဒိၣ်ဖးထီရၢစံၣ်ဖျိး, ဖိဒံဖိသၣ်စံၣ်ဖျိး, အတၢ်န့ၣ် တၢ်ကွၢ်စူၣ်အီၤဝဲန့ၣ်ဒုး တမ့ၢ်တၢ်ကွၢ်စူၣ်အီၤကလီကလီလၢၤဘၣ်, လၢထံကီၢ်ဂၤကွၢ်စူၣ်အီၤ, နဲဒၣ်န့ၣ် မ့ၢ်တဲလၢတၢ်ကတိၤလၢဖါတံၢ် Johnny ခၣ်သးဒီးနၤ တစဲးဖိန့ၣ် နသးကန့ၢ်ဒံး ကူၣ်နံကူၣ်နံဒံးနီၤ, နာ်က့နတၢ်ကူၣ်နံကူၣ်နံန့ၣ် နသးအိၣ်က့ၤကၠီလီၤသရၣ်ဧၢ, ဖုကတဲနၤ, နသးအိၣ်တအါလၢၤဘၣ်, နသးတကၠီမ့ၢ်လၢာ်ဒုး နတၢ်ထူးတၢ်တီၤ အဝဲကဒုး ခီပတၢၢ်ခီပနံၣ်လၢနထီထီၣ်ဃာ်တရၢအံၤန့ၣ်မး, ယဆိကမိၣ်န့ၣ် ကလၢာ်ဒီးနဟံၣ် နတ့ထီၣ်ဃာ် အကလီၢ်တကထိဘျဲၣ်တဖျၢၣ်န့ၣ် ကပာ်ဃုာ်, အဲၣ်ဒိးတဲနၤယဲလီၤ. ဘၣ်မတၤလၢလၢ Singapore န့ၣ် ပှၤဖီၣ်တၢ်လၢ Singapore န့ၣ် ပာ်ဒီး လီၤဂာ်ဘၣ်ယၤပာ်လၢနဖိမုၣ်မ့ၢ်တမ့ၢ်နဖိဒိၣ်မုၣ်, ဒီးမ့ၢ် online ဖိမုၣ်နီၤ, ပှၤဂၤတဆံ ယတၢ်နၢ်ဟူမ့ၢ်တကမၣ်ဘၣ်ဒီး ကပာ်ကြီမးနီၤ, မ့ၢ်ပာ်ဒီးဖီၣ်လီၤကီၢ်သံနၤ, ဒ်န့ၣ် အဃိန့ၣ် မၤတဘၣ်ဘၣ်, တၢ် သုကဲထီၣ်မိၢ်ပၢ် သုတဟဲကၠီၤန့ၢ်သုဖိလၢ ခီပညီန့ၣ် သုတဟဲကၠီၤန့ၢ်သုဖိလၢ တၢ်န့ၢ်သါလၢ အကဲဘျုးကဲဖှိၣ်က့ၤလၢဖိလၢလံၤတစိၤဘၣ်တစိၤ တမ့ၢ်ဘၣ်မး ယအဲၣ်ဒိးတဲ သုကဲမိၢ်ပၢ်လၢ သုကမၤဟးဂီၤက့ၤသုဖိသုလံၤ ဖဲသုစိၤအံၤဒီး သုဖိကဟးဂီၤက့ၤလၢခံ အစိၤစိၤဃၣ်ဃၣ်ဒ်သိးဒီး ဟဲထၢၣ်သးမှံမတၤ ဒီးအီစၢ်မတၤတရၢန့ၣ်ဒုး ဒ်သိးထိညံမတၤတရၢန့ၣ် နးဒိၣ်မး အဃိန့ၣ် သုကယူထီၣ်လီၤက့ၤသုသးန့ၣ် မ့ၢ်တၢ်လၢအကီလီၤ. လီၢ်ခံကတၢၢ်န့ၣ် သုတၢ်စံၣ်စိၤတဲစိၤန့ၣ် တကွဲးပာ်သးလၢအဂ့ၤဘၣ်ဘၣ်န့ၣ် ပှၤမ့ၢ်ယၢၤထီၣ်သုမံၤန့ၣ် ပှၤကထူၣ်ထွံသု တုၤဒၣ်လဲာ်လၢ သုဖိ သုလံၤ ပှၤမ့ၢ်ယၢၤထီၣ် ပှၤဝဲအလံၤ ပှၤဝဲန့ၣ်အဖု ပှၤကထူၣ်ပှဲၤထူၣ်ထွံသု အိၣ်လီၤမးနီၤ. အဃိန့ၣ် သကြၢးလၢပဘၣ်မၤ ဒ့ၣ်ဘၣ်ပပှၤကလုာ်ဒ်န့ၣ် ယအဲၣ်ဒိးတဲန့ၣ်, အဃိန့ၣ် ယအဲၣ်ဒိးတဲတၢ်ဝဲန့ၣ်လီၤ. အဃိန့ၣ် တမ့ၢ်လၢယဒုးအ့ၣ်လီၤဝဲဒၣ် တၢ်ဘူၣ်တၢ်ဘါ ယတဲထီၣ်ဆှံတၢ်ဘူၣ်တၢ်ဘါတမ့ၢ်ဘၣ်. ပတၢ်ဘူၣ်တၢ်ဘါန့ၣ် လၢခံလၢပျၢၤပတအ့ၣ်လိာ်သး, ပဝဲဒၣ်အံၤန့ၣ် နီၣ်ဂံၢ်တၢန့ၣ် ပမ့ၢ်ပှၤဘါသီခါဖိ, ပှၤကံစု ပှၤခီၣ်, ပှၤမိၢ်လုၢ်ပၢ်လၢ် ပတမ့ၢ်ပှၤဘါသီခါဘၣ်, ပမ့ၢ်ပှၤအီၣ်ဃဲၤအီၣ်ဘှးမိၢ်လုၢ်ပၢ်လၢ်, တုၤလၢ ကီၤလၤလၢ ဘင်္ဂလားဒေ့ရှ်တကပၤဟဲနုာ်လီၤလၢကီၢ်ပယီၤန့ၣ် အဝဲသ့ၣ်သူဝဲဒၣ် အတၢ်ဘါန့ၣ်ဒီး ပတၢ်ဘါန့ၣ် လီၤပလိာ်လိာ်သး ဘိးဒၣ်ဘၣ်သး, အဃိန့ၣ် ဘၣ်မနုၤဝဲဒၣ်န့ၣ် ပတၢ်ဘူၣ်တၢ်ဘါလီၤပလိာ်လဲၣ်န့ၣ် ယအဲၣ်ဒိးတဲဒ် ပဝဲဒၣ်ပှၤသူၣ်က့သးပှၢ်လၢညါတစိၤလၢပျၢၤန့ၣ် အဝဲသ့ၣ်တနံၣ်တဘျီ တနံၣ်တဘျီန့ၣ် က့ၤကလီၤဝဲအမိၢ်ပၢ်, က့ၤဒုးအီၣ်ဝဲတၢ်အီၣ်တၢ်အီသ့န့ၢ်ဝဲအခီၣ်, ဒီးဃ့ဝဲတၢ်လၢအမိၢ်ပၢ်ကဆိၣ်ဂ့ၤအီၤ, သ့ဝဲအမိၢ်ပၢ်ခီၣ် ကကနၤသ့ထိးဝဲ, အဝဲန့ၣ် တၢ်သူဝဲမိၢ်ပၢ်အလုၢ်အလၢ်ဒ်န့ၣ် ခံထံၣ်တထံၣ်ဒီး စကီၤဒိၣ်စကီၤသွါ, စကီၤဒိၣ်စကီၤသွါလၢညါန့ၣ် အိၣ်လၢစကီၤလီၤ, အိၣ်ကထးအိၣ်ကထဲးတအိၣ်ဘၣ်, အိၣ်လၢတစကီၤ, အဒိသဝီတဖျၢၣ်န့ၣ် ကိးအပာ်ဝဲတစကီၤ, ပှၤကညီတကယၤ လွံၢ်ဆံယဲၢ်ဆံရၢန့ၣ် တစကီၤ အိၣ်သဝီဖိတဖျၢၣ်န့ၣ် တစကီၤ, န့ၣ် ပာ်ဖှိၣ်သးဘျီ ဒုးအိၣ်ထီၣ်ဝဲဒၣ်ဒီးစကီၤဒိၣ်နီၤ ဒီးသဝီဖျၢၣ်ဆံခံဆံသၢဆံလၢကယၤဘျီဝဲ ဒုးအိၣ်ထီၣ်ဝဲစကီၤဒိၣ်, ပၢတၢ်ဒ်သိးစီၤပၤတဂၤလီၤ. န့ၣ် အဃိန့ၣ် စကီၤဒိၣ်စကီၤသွါသ့ၣ်တဖၣ်န့ၣ် အသွၣ်ခိၣ်လိထံး, ပှၤလၢညါန့ၣ်ကုၢ်လိာ်သး ပှၤလၢပျၢၤန့ၣ်ကုၢ်လိာ်သး တခူၣ်လီၤလိာ်သး, ကုၢ်လိာ်သး, ကုၢ်လိာ်သးဘျီန့ၣ် အဃံကမူၣ်န့ၣ် ဟံးက့ၤဝဲ, ဟံးက့ၤဝဲန့ၣ် က့ၤပာ်က့ၤဝဲဒၣ်လၢ တနီၤနီၤန့ၣ် ပာ်က့ၤဝဲဒၣ်လၢ အအီၣ်ဃဲၤအီၣ်ဘှးအလီၢ်, မ့တမ့ၢ်က့ၤပာ်ဝဲလၢအဟံၣ်, မ့တမ့ၢ်ဘၣ်ဒီး မ့မ့ၢ်လၢ စကီၤဒိၣ်စကီၤသွါဒီးတက့ၤကၠီၤဝဲဘၣ်. စကီၤဒိၣ်စကီၤသွါန့ၣ်လၢကုၢ်ဝဲအလီၢ်န့ၣ် ဝဲတ့ထီၣ်က့ၤဝဲဃိၣ်, တ့ထီၣ်က့ၤဝဲဃိၣ်ဘျီန့ၣ်ဒီး အနီၢ်ကီၢ်အဃံ ဒီးအချါကမူၣ်သ့ၣ်တဖၣ်န့ၣ် ဝၢ်ဖှိၣ်ဝဲဝံၤဘျီ တြီဝဲဒၣ်ဃိၣ်ထးပနးမးနီၤ, ပကတဲလၢဃိၣ်သး, တနံၣ်တဘျီ တနံၣ်တဘျီလဲၤဘါဝဲ, မၤဘူၣ်မၤဘါဝဲ, သူၣ်ဖှံသးညီ လဲၤကလိာ်ကကၠီၣ်ထီၣ်က့ၤဝဲဒၣ် ကၢ်သိးဒီးဝဲဒၣ် ဗုဒ္ဓဘာသာ အဝဲကၢ်ဒီးအဖိယံၣ်ပျၢ်မးနီၤ, အပိစၢ်ကၢ်န့ၣ်, သနာ်က့ဃီန့ၣ် အပိစၢ်ကၢ်န့ၣ် နာ်က့ အဝဲတမ့ၢ်ဒ်န့ၣ်ဘၣ် ပှၤသးပှၢ်လၢပျၢၤန့ၣ်, ပှၤတဂၤသံဝံၤ ကုၢ်ဝဲကုၢ်ဝဲဝံၤ မၤန့ၢ်က့ၤဝဲဃံကမူၣ်ဒီးတ့ထီၣ်က့ၤဝဲဃိၣ်, လဲၤဘါပာ်လိၣ်ပာ်ကဲဝဲ လဲၤဘါဝဲတနံၣ်တဘျီ တနံၣ်တဘျီ, အဃိန့ၣ် ဗုဒ္ဓဘာသာတၢ်ဘါန့ၣ်နုာ်လီၤဖဲဘၣ်န့ၣ် ကွၢ်ဝဲအီၤ တၢ်ဘါခါအံၤလိၤလိာ်သးဒီး ပတၢ်ဘါ ပာ်ကဲမိၢ်ပာ်ကဲပၢ် အဲၣ်မိၢ်အဲၣ်ပၢ်အဃိန့ၣ် အဝဲသ့ၣ်န့ၣ်မၤလဲၢ်ထီၣ်ဝဲတၢ်ဘူၣ်တၢ်ဘါသကိးဝဲဘၣ်န့ၣ်, အဃိန့ၣ် ပတၢ်န့ၣ် က့ၤကဲဘူးသး ပမ့ၢ်ဘၣ်တဲသုလိၤလိၤန့ၣ် အဝဲဒၣ်အလူၤဖးက့ၤလံာ် လံာ်အီၣ်လာ် လံာ်ကၠီအီၣ်လာ် အဘ့ၣ်တၢ အဘ့ၣ်ခံ အဘ့ၣ်သၢ သုဖးမ့ၢ်ဝးသုကထံၣ်တၢ်ဂ့ၢ်ဒီးခဲလၢာ်ဖဲန့ၣ်လီၤ. အဝဲဒၣ်ပှၤကွဲးပာ်တၢ်စံၣ်စိၤတဲစိၤဒီးန့ၣ် အဝဲ ကၢ်သိးဒီးဃိၣ်တကူၣ်န့ၣ် အဝဲန့ၣ်မ့ၢ်ဖုတကူၣ် သွၣ်ခိၣ်လိထံး အဃံကမူၣ်ဒီးပှၤတ့ထီၣ်က့ၤလၢဝဲကၠီဒု ဖုမီတီၢ် ရွှေမော်တော် ရွှေတိဂုံ ရွှေမော်တော် န့ၣ် အဝဲန့ၣ်ဖုတကူၣ်ဒီး ဖုမီတီၢ်သွၣ်ခိၣ်လိထံး အဝဲန့ၣ်သုဘၣ်သ့ၣ်ညါနီၤ တၢ်တခါန့ၣ် ပှၤသူၣ်က့သးပှၢ်လၢပျၢၤန့ၣ် စကီၤဒိၣ်စကီၤသွါရၢန့ၣ် အသွၣ်ခိၣ်လိထံးမးနီၤ. အဃိန့ၣ် ယအဲၣ်ဒိးတဲသုဒ်န့ၣ် တၢ်ဂ့ၢ်ဂုၤဂၤလၢလီၤတိၢ်လီၤဆီလၢအဂၤဒုးတအိၣ်လၢၤဘၣ်နီၤ. အဃိန့ၣ် ဒီးတၢ်ဂ့ၢ်ထူထူဆါဆါတအိၣ်က့ၤဘၣ်. အနီၢ်ကီၢ်န့ၣ် တၢ်ဂ့ၢ်ထူဆါအိၣ်မး လၢတၢ်ဒုးတၢ်ယၤဒုးတဲက့ၤတမုာ်ဘၣ်. ပှၤဆှၢဒီဒူၣ်ဝဲ နမၤတဘၣ် messenger န့ၣ် မ့ၢ်တၢ်ဒုးကဲထီၣ်ဖျဲၣ်ကဲထီၣ်ဖျီၣ် ကဲထီၣ် လိၣ်ကကဲကဲ ကဲနာ်က့န့ၣ် တမ့ၢ်လၢကန့ၢ်ထံန့ၢ်ကီၢ်ဒံးဘၣ်. တၢ်ဘျီလဲတၢ်ဆီတလဲတအိၣ်နီတမံၤဒံးဘၣ်ခဲအံၤ, တၢ်ဆၢကတီၢ်တတုၤဘၣ်အဃိန့ၣ်, တုၤလၢတၢ်ဆၢကတီၢ်မ့ၢ်တုၤန့ၣ် တပြဲးလီၤ. ပြဲးကလးန့ၣ် သုထံၣ်ဘၣ်လီၤ. အဝဲန့ၣ် ယအဲၣ်ဒိးတဲသုဒ်န့ၣ်လီၤ. ခဲတၢ်ဆၢ တၢ်ဆီတလဲတတုၤဒံးဘၣ်, တၢ်ဆၢကတီၢ်တတုၤဒီးယၤအံၤ, နခးယခး နသံယသံ, သံကိးမုၢ်နံၤဒဲးလီၤ တဲသ့လီၤ. အအံၤဖဲ ပူၤဝဲခံသီသၢသီ, သုးခိၣ်အဲၣ်ခွံ ပှဲၤသီလဲၣ် ပူၤဝဲသုးခိၣ်အဲၣ်ခွံခး ဒီနံၤကျၢၤန့ၣ် ပယီၤန့ၣ်သံဃိးဂၤဖဲဘၣ်န့ၣ် ယထံၣ်မးလၢ တၢ်ကစီၣ်ပူၤ ပာ်ဖျါထီၣ်ဝဲ အဝဲ မျက်စိမှ ပာ်ဖျါထီၣ်ဝဲမ့ၢ် တဲဝဲဒၣ်လၢ ပြည်သူ့တပ်မတော် ပြည်သူ့ကာကွယ်ရေး ကာကွယ်ရေးတမ့ၢ်ဘၣ် ကိးဝဲလၢ ပြည်သူ့တပ်မတော်လီၤ. ပြည်သူ့တပ်မတော်ခးသံဝဲဒၣ် ပယီၤ ယဲၢ်ဂၤ, အနီၢ်ကီၢ်သံဃိးဂၤန့ၣ် ပှၤဆှၢနီၤတၢ်ကစီၣ်တလီၤတံၢ်ဘၣ်န့ၣ် တကိးဝဲလၢ KTLA ဘၣ် ကိးဝဲလၢ ပြည်သူ့တပ်မတော်လီၤ. အဃိန့ၣ် ယထံၣ်လၢ KNU တၢ်ကစီၣ်တန့ၢ်လၢပာ်ထီၣ်ဝဲမး, တကွဲးတဲဝဲယဘၣ်လၢ အသ့ၣ်ဝဲ ကွဲးတဲဝဲလၢ ပြည်သူ့တပ်မတော်လီၤ. အနီၢ်ကီၢ်န့ၣ် ဂ့ၤလီၤ. ပဝဲပကဲကမျၢၢ်သုးဒီး ပတကဲ မီၤစိရိၤအသုးဘၣ်, ပတကဲမုၢ်ကျိၤဝဲၤကွာ်သုးဘၣ်, ခီပညီပတကဲတၢ်ဘျၣ်သုးဘၣ်. အဃိန့ၣ် ယအဲၣ်ဒိးတဲသုတဘျီကဒီး, ဖိသ့ၣ်လံၤသ့ၣ်, သုကဲတၢ်ဘျၣ်သုးဒုး သုကအီၣ်ဘၣ်စ့လါ, ဒီးပှၤကဟ့ၣ်သုစ့ တနီၤ, တနီၤဒုးတန့ၢ်အီၣ်ဘၣ်စ့ဘၣ်, ယသ့ၣ်ညါဒီး ကန့ၢ်အီၣ်စ့ပူၤဂၤပူၤဂၤလၢအခိၣ်နၢ်လၢအဒိၣ်ထီသရၣ်သမါ တၢ်ခွဲးတၢၢ်တၢ်ခွဲးမူတနီၤ, လၢပကတဲလဲၣ်လၢပှၤထိန်းချုပ်အီၤန့ၢ်တရၢမးနီၤ, လဲၤလၢအရှေ့တန်းဒုး လၢတၢ်မဲာ်ညါဖးလဲၢ်ဖးကွၢ်ဒုး တမ့ၢ်လၢကဟ့ၣ်ဝဲ, မ့ၢ်ဟ့ၣ်ဝဲဘျီတၢ် အခံကလဲၤထီၣ်ယံၤလီၤမး, ခီပညီ ယအဲၣ်ဒိးတဲသုဒ်န့ၣ်လီၤ. အဃိန့ၣ် သုးဖိသံၣ်ဖိသ့ၣ်တဖၣ်န့ၣ် ကွၢ်လၢပှၤ control သုန့ၣ်, သုမၤလိန့ၢ်တၢ်လၢပှၤ control သုန့ၣ်, တၢ်ခွဲးမူတဂၤန့ၣ် control သုဒ်လဲၣ်, ဗိုလ်မှူးတဂၤန့ၣ် control သုဒ်လဲၣ်, ခးပယီၤသ့, ခးခူသူၣ်, တၢ်ဝဲန့ၣ်ကအိၣ်နီၤ, ခးဟီပယီၤန့ၣ် နာ်က့မၤဖျါသးတဂ့ၤ, ခီပညီန့ၣ် ခးခူသူၣ်မး, အခဲအံၤနာ်က့အသ့ၣ်ဝဲခးပယီၤန့ၣ် ဖျါလံမးနီၤ, ဖးဝ့ၤနီၤ, ဖးဝ့ၤနီၤတဲထီၣ်ဝဲ အါ ပခးပယီၤအံၤ သံပှဲၤန့ၣ်ပှဲၤန့ၣ်ပှဲၤန့ၣ် အဂ့ၤလဲၣ်, နခးပယီၤမ့ၢ်သံကါန့ၣ်န့ၣ် သးခုလဲၤကူၣ်ဒီး, မ့ၢ်သ့န့ၣ်ဘၣ်သံအါန့ၣ်န့ၣ်ပယီၤန့ၣ်, အဃိန့ၣ် အဝဲတဲဖျါထီၣ်ဝဲ တလါဒီးတလါ တလါဒီးတလါန့ၣ် ဒုၣ်ဒါန့ၣ်သံပှဲၤန့ၣ်ပှဲၤန့ၣ် အဃိန့ၣ်ဂ့ၤဒိၣ်မး, ကဘၣ်မ့ၢ်ဝဲဒ်န့ၣ်, နာ်က့န့ၣ် ပကဒဲကဒဲန့ၣ် တဘၣ်အ့ၣ်လိာ်သးဘၣ်, လၢတၢ်ဘူၣ်တၢ်ဘါမ့ၢ်ဂ့ၤ, လၢ ဝဲကဒု ကလုာ်ဂ့ၢ်ဝီမ့ၢ်ဂ့ၤ, လၢ ဝဲကဒု ဝံၤဒီးခံမံၤတမံၤ ယအဲၣ်ဒိးတဲဒ်အံၤ, ဘၣ်ဃးလၢနီၢ်ကစၢ်တၢ်ဂ့ၢ်န့ၣ် တဘၣ်ထၢလီၤလၢ တဘၣ်ထၢနုာ်ဃုာ်လၢအဝဲထံရူၢ်ကီၢ်သဲးအကျါဘၣ်. အခဲအံၤယလူၤကနၣ်ဟုၣ်အီၣ်တၢ်တခါဒီးတခါန့ၣ် ယပုဂ္ဂိုလ်ရေးန့ၣ် ကဲက့ၤထၢနုာ်ဝဲဒၣ်လၢ နိုင်ငံရေး အကွ့ၢ်ပူၤန့ၣ် အဃိန့ၣ် ဘၣ်ဒိဂ့ၤဆါမးတၢ်ရၢန့ၣ်, ဘၣ်ဒိပထံရူၢ်ကီၢ်သဲး, အဃိန့ၣ် ပဝဲ KTLA ကီၢ်သူလ့ၤ သုးမုၢ်ဒိၣ် တၢ်သ့ၣ်တဖၣ်န့ၣ် လ့ၤတက့ၢ် တဘၣ်သူဘၣ်နၤ, ယအဲၣ်ဒိးတဲနီၤ, မ့မ့ၢ်နီၢ်ကစၢ်တၢ်ဂ့ၢ်န့ၣ် သူနီၢ်ကစၢ်တၢ်ဂ့ၢ်န့ၣ်, မ့ၢ်ယၢၤထီၣ်ပှၤတဂၤအမံၤလံဘျီန့ၣ် လ့ၤတက့ၢ် တဘၣ်ထၢနုာ်လၢ ထံရူၢ်ကီၢ်သဲး social media တကွီၣ်ဘၣ်. အခဲအံၤန့ၣ် ပှၤခွဲးတဘၣ်ဘၣ်တၢ်ကျါန့ၣ်, ယကနၣ်ကွၢ်, ယၢၤထီၣ်လီၤသးမံ ထၢနုာ်ပၣ်ဃုာ်ဒီး ထံရူၢ်ကီၢ်သဲး, အဝဲန့ၣ်တမ့ၢ်တၢ်လၢအဂ့ၤဘၣ်, တမ့ၢ်လၢတၢ်လၢအကဟဲကၠီၤန့ၢ်ပှၤ တၢ်လဲၤထီၣ်လဲၤထီဘၣ်. အဃိန့ၣ် ယအဲၣ်ဒိးတဲသုယဲန့ၣ်လီၤ. အဃိန့ၣ်တဲလီၤတၢ်ကစီၣ်တဂၤလၢ်လၢ်အံၤဒီး မ့မ့ၢ်တဲ personal ဒီးတဲလၢ personal န့ၣ် တဘၣ်ဒိဘၣ်ဘၣ်လၢဒီး ထံရူၢ်ကီၢ်သဲးဘၣ်. မ့ၢ်တဲထံရူၢ်ကီၢ်သဲးန့ၣ်ဒီး တဲထံရူၢ်ကီၢ်သဲးလိၤလိၤန့ၣ်, အဒိပထံရူၢ်ကီၢ်သဲး ဆၢကတီၢ်မုၢ်မဆါတနံၤညါအံၤ ခွံခွးသး, ခွံခွးသးလၢခိၣ်နၢ်ခံဒူၣ်သၢဒူၣ်လွံၢ်ဒူၣ် ယဲၢ်ဒူၣ်အတၢ်ဖံးတၢ်မၤဘံဘူသးန့ၣ် တဲသ့. မ့မ့ၢ်လၢအဒိ နၤကၠီၤသူယၤကၠီၤဂီၤ အဝဲတဲတၢ်ကစီၣ်ဝံၤဘျီ ဆိၣ်လိာ်သး ထုလိာ်သး တဲလိာ်သးန့ၣ် အတသ့ဘၣ်တၢ်တခါန့ၣ်နီၤ. မ့မ့ၢ်လၢ personal န့ၣ် မၤလၢ personal န့ၣ် တဘၣ်ဒုးလဲၤဆူထံရူၢ်ကီၢ်သဲး ပှၤကဒုဘၣ်. မိၣ်သးဆိၣ်န့ၣ် ကွၢ်လီၤမဲာ်တဂၤဂၤန့ၣ် ဆိၣ်ပီးပီးန့ၣ်ဝံၤလီၤ. အဃိန့ၣ် ယအဲၣ်ဒိးတဲယၤန့ၣ် ယဲဒုးဘျီညါအံၤန့ၣ် စးထီၣ်မုၢ်နံၤညါဆူညါန့ၣ် ယကဘၣ်ပျီၢ်က့ၤသးမး လၢတၢ်ဆိၣ် တပျံၤဒိၣ်မး တဂီၤညါယဆိၣ်တၢ်ချၢထံအဃိန့ၣ် အနီၢ်ကီၢ်န့ၣ်ယၤန့ၣ် ယဆိၣ်တၢ်န့ၣ် အါကတၢၢ်ဒၣ် ပှၤကဒုမး တပၤတၢ်လၢအကျၢၤသးဒးဘၣ်ယၤန့ၣ် အဃိန့ၣ် တၢ်တဖျၢၣ်န့ၣ် တၢ်ထံတၢ်တီကစၢ်ကနၣ်တမုာ်နီတစဲးဘၣ် ယဆိၣ်တၢ်န့ၣ် အါကတၢၢ်န့ၣ် ယဆိၣ်ဝဲဒၣ်နမိၢ်လံၢ်ပူၤဖျၢၣ်န့ၣ်နီၤ တၢ်တဖျၢၣ်န့ၣ် တၢ်ထံတၢ်တီကစၢ်ကနၣ်တမုာ်ဘၣ် ဆိၣ်လၢတၢ်တဂ့ၤ အဃိန့ၣ်ဒီး ယဆိၣ်တၢ် ယဆိကမိၣ်ယတဆိၣ်ဘၣ် ယကပျီၢ်သးလဲၤကူၣ် တဂီၤညါယပှံထီၣ်ပှၤတဂၤ ယဆိၣ်အီၤချၢထံ မိၢ်လံၢ်ပူၤဧါ မ့ၢ်ဘၣ်မၤပျီဝဲနၤဧါ ဆိၣ်အီၤချၢဒံးဘၣ်ဒီး ပျီသးတချုးဒီး အဃိန့ၣ် နာ်က့ယၤ ဘၣ်ဘှီလိာ်သးနီၤ တဂၤဒီးတဂၤ ပှၤကညီဒုဒီး ဂ့ၤတလၢာ်အၢတကၠီဘၣ် ဘၣ်တလၢာ် သ့တလၢာ်ဘၣ်တလၢာ် ဘၣ်တကၠီနီတဂၤဘၣ် အဃိန့ၣ်ဒီး ပဘၣ် သုးဖုသုးထီလိာ်သး ပှဲၤထံနီၤဖး ထိၣ်ထံကၠီထံ လဲၤတကိးမၤတကိး လၢအဂ့ၤကတၢၢ်တဖျၢၣ် အဃိန့ၣ်ဒီး ပကအိၣ်ဒီးတၢ်ကွၢ်ထံကွၢ်ဆး တၢ်ဆိကမိၣ်ထံဆိကမိၣ်ဆး ပဒုၣ်ပဒါအံၤန့ၣ် မ့ၢ်သူအီၣ်ပှၤန့ၣ် မ့ၢ်ပကမၤ ထွဲညီကိးဆၢကိးကတီၢ်ဒဲးလီၤဧါ မ့ၢ်ပတအိၣ်ဒ်သိးပှၤတကလုာ် ပတသူၣ်ထီၣ်ဆီလီၤသးဒ်သိးပှၤတကလုာ် အိၣ်ဒီးက့ၢ်ဂီၤကံၢ်စီ လၢလၢပှဲၤပှဲၤဘၣ် အဃိန့ၣ် တၢ်တခါန့ၣ် တဂၤဒီးတဂၤန့ၣ် ပကသမံသမိးလီၤက့ၤသးနီၤ အဝဲဒၣ်န့ၣ် ယကတဲသကိးတၢ်ဒီးသုပှဲၤလီၤ အဃိန့ၣ် တၢ်ဂ့ၢ်တၢ်ကျိၤ မ့ၢ်ဘၣ်ဒုးဟ့ၣ်ကူၣ်ဟ့ၣ်ဖးဒုးသ့ၣ်ညါလီၤသး မ့ၢ်အိၣ်ဒီး ထီဘိန့ၣ်ယတဲလီၤ ဝၣ်တဘိန့ၣ်တတဲာ်ထံဘၣ် ပှၤတဂၤတဝံၤတၢ်မံၤဘၣ် ပှၤအါဂၤပှၤဝံၤတၢ် ဝၣ်အါဘိဝၣ်ဂၤထံ အဃိန့ၣ် ပမၤတၢ်တဂၤတသ့ဘၣ် ပှၤလၢမၤတၢ်တဂၤန့ၣ် အတၢ်လဲၤထီၣ်လဲၤထီတအိၣ်ဘၣ် ယအဲၣ်ဒိးတဲသု သုမ့ၢ်တနာ်ဘၣ် မၤန့ၢ်လဲၤစံးကါန့ၣ်ဝံၤလီၤ သုလဲၤကိးဝၣ်ဘု တနံၤသုကိးကန့ၢ်ပှဲၤခိးလဲၣ် ခိးမ့ၢ်ဒိၣ်န့ၣ် တနံၤသုကိးကန့ၢ်တခိး, ခိးမ့ၢ်ဆံးန့ၣ် သုကိးကန့ၢ်ခံခိး, ကဲ, နမၤသကိးဝဲဒီးနသကိးဒံးအီၤ, သကိးနီၣ်ဂၤတဆံခံဆံ, နနုာ်လီၤထံၣ် နကိးတနံၤဃီဝံၤလီၤယၤဒီး နစ့တလီၢ်န့ၣ် အဲၣ်ဒိးတဲယၤန့ၣ်, အဃိန့ၣ် ဝၣ်အါဘိဝၣ်ဂၤထံ ပှၤအါဂၤပှၤဝံၤတၢ်အဃိန့ၣ်, ဖိသ့ၣ်လံၤသ့ၣ်, အိၣ်ဃူအိၣ်ဖိး မၤသကိး လဲၤသကိး ဒုးသကိး ဒုၣ်ဒါတုၤလၢအလီၤပှီၤ ယအဲၣ်ဒိးတဲဘၣ်က့ၤယဖိယလံၤကၢ်လီၤ တၢ်ဘျုးလီၤ ယွၤဆိၣ်ဂ့ၤသုကိးဂၤဒဲး.